စံးဘျုးကစၢ်ယွၤဒိၣ်မးန့ၣ်လီၤ. တနံၤညါအံၤ ပန့ၢ်ဘၣ်ကဒီးတၢ်ဆၢကတီၢ်တၢ်ခွဲးလၢပကဘူၣ်ထီၣ်ဘါထီၣ်ကစၢ်ယွၤ, ဒီးပက သုးဘူးပသးဆူအဝဲဒၣ်ခီၣ်ထံးမဲာ်ညါ, ဒီးပဝဲလၢပအိၣ်လၢထံလီၢ်ကီၢ်ပူၤသ့ၣ်တဖၣ်ဒုး, လၢတၢ်စးထီၣ်မုၢ်တနံၤအံၤ ဃုာ်ဒီးပကစၢ်, ဒီးပှၤအါဂၤလၢဘူၣ်သကိးဘါသကိးယွၤ လၢတၢ်လီၢ်အယံၤ လၢထံဂၤကီၢ်ဂၤသ့ၣ်တဖၣ်, လၢတၢ်စံးဘျုးစံးဖှိၣ်က့ၤကစၢ်ယွၤ, ဒီးတနံၤညါအံၤ ပဝဲကိးဂၤဒဲးလၢပန့ၢ်ဘၣ်တၢ်ခွဲး လၢအယံၤမ့ၢ်ဂ့ၤ အဘူးမ့ၢ်ဂ့ၤ, ပပာ်ဖှိၣ်ထီၣ်က့ၤဘၣ်ပသးလၢတၢ်သးတဖျၢၣ်ဃီ, ပတီၢ်လီၤသကိးဘၣ်လၢကစၢ်အခီၣ်ထံးမဲာ်ညါအဃိဒီး ပစံးဘျုးကစၢ်ယွၤ, ဒီးဒ်န့ၣ်အသိး တၢ်အဆိကတၢၢ်လၢပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး ပကမၤသကိးဒုးမ့ၢ်ဒၣ် ပကဆၢဂ့ၤဆၢဝါလိာ်သကိးပသးဒီးပကစၢ်ခရံာ် လၢအဆိကတၢၢ်လီၤ. ကစံးသကိးနံၤလၢအဂ့ၤလီၤ. ကစၢ်ယ့ၣ်ၡူးခရံာ်လၢသးတဖျၢၣ်ဃီ ကိးဒံနီၢ်ဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိးလီၤ. ပအိၣ်တၢ်ဆိးတၢ် ဒီးထံကီၢ်လၢကစၢ်ပာ်လီၤန့ၢ်ပှၤ, ကစၢ်ဒုးအိၣ်ဒုးဆိးပှၤ, တဒ်သိးလိာ်အသးဘၣ်. ပဝဲတနီၤ ကမ့ၢ်ဝဲဒၣ်ဂီၤခီအဆၢကတီၢ်, ပဝဲတနီၤ ကမ့ၢ်ဝဲဒၣ်ဟါခီအဆၢကတီၢ်, ပဝဲတနီၤကမ့ၢ်ဝဲဒၣ်လၢမုၢ်ဆါ ဒီးမုၢ်နံၤအဆၢကတီၢ်အဃိဒီး, ပဆၢဂ့ၤဆၢဝါလိာ်သကိးပသး လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. မ်သုဘၣ်အမုာ်တက့ၢ်. မ်ယွၤလၢအမူဝဲတဂၤဘျုးဖှိၣ်တၢ်ဆိၣ်ဂ့ၤအါ လီၤဘၣ်လၢယွၤအပှၤဂီၢ်မုၢ်ကိးဂၤဒဲးအလိၤထူးထူးတီၤတီၤန့ၣ်တက့ၢ်. တနံၤအံၤ တၢ်အိၣ်မူ လၢတၢ်လဲၤတၢ်က့ၤ တၢ်ဖံးတၢ်မၤ တၢ်ဆိကမိၣ်ကူၣ်ထီၣ်ဖးလီၤ ပကယဲၢ်မ့ၢ်တၢ်တမံၤလၢ်လၢ် ပူၤန့ၣ်ဒီး သုကမ့ၢ်ပှၤသ့ၣ်တဖၣ်လၢမၤန့ၢ်တၢ်မၤနၢၤတၢ်, ဘၣ်ဆိၣ်ဂ့ၤဆိၣ်ဝါ ဒိၣ်ဒိၣ်အါအါ လၢကစၢ်ယွၤတက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ယကဖးဒီးကစၢ်အကလုၢ်ကထါတၢ်မ့ၢ်တၢ်တီတတီၤ, မ့ၢ်ဝံၤဒီး ပကဘါထုကဖၣ်ကွဲမုာ်ကစၢ်ယွၤ, ဒီးဟ့ၣ်လီၤအးလီၤတၢ်ခဲလၢာ်ဆူပကစၢ်အစုပူၤန့ၣ်လီၤ. ယ့ၣ်ၡူးစံးဘၣ်အီၤ, ယဲဒၣ်အံၤ ယမ့ၢ်ကျဲ, ဒီးတၢ်မ့ၢ်တၢ်တီ, ဒီးတၢ်မူလီၤ. မ့တမ့ၢ်ဘၣ်ယၤဒီး ပှၤတဟဲဘၣ်ဆူပၢ်အအိၣ်နီတဂၤဘၣ်. သုမ့ၢ်သ့ၣ်ညါယၤဒီး သုသ့ၣ်ညါယပၢ်စ့ၢ်ကီးလီၤ. ပဘါထုကဖၣ်. ပၢ်သးဘိစီဆှံယွၤပကစၢ်ဧၢ, စံးဘျုးကစၢ်ဒိၣ်မးန့ၣ်လီၤ. ကစၢ်အဲၣ်ပှၤ, ကစၢ်အံးကွၢ်ပှၤ, ကစၢ်ဆိၣ်ဂ့ၤဆှၢပှၤ လၢတၢ်အိၣ်မူတၢ်လဲၤခီဖျိသ့ၣ်တဖၣ်အပူၤလီၤ. ပတမ့ၢ်တၢ်နီတမံၤဘၣ်ဆၣ်သနာ်က့ဒီး ကစၢ်ပာ်လုၢ်ပာ်ပှ့ၤပဝဲကိးဂၤဒဲး, ဒီးကစၢ်အိၣ်ဒီးတၢ်တိာ်လၢလၢပှဲၤပှဲၤ လၢပဝဲတဂၤဘၣ်တဂၤအပူၤ, တၢ်ဘျုးဒိၣ်မး. မ်ကစၢ်မံဘၣ်တၢ်စံးထီၣ်ပတြၢၤဘၣ်တၢ်ပာ်လၤပာ်အီၤစိၤစိၤဃၣ်ဃၣ် တုၤလၢတၢ်လၢတၢ်ပှဲၤတစုတက့ၢ်. တနံၤအံၤ သးခုစံးဘျုးကစၢ်လီၤ. လၢကစၢ်ကတဲာ်ကတီၤဟ့ၣ်ပှၤ မုၢ်နံၤဃံလၤ မုၢ်နံၤအသီဒီးတနံၤ လၢပကစးထီၣ်ဘၣ်မုၢ်တနံၤအံၤဒီးပကစၢ်, ဒီးပကလဲၤသကိးတၢ်ဒီးပကစၢ် လၢကစၢ်လၤကပီၤကအိၣ်ဖျါထီၣ်အဂီၢ်အဃိဒီးတၢ်ဘျုးလီၤ. ကစၢ်ဧၢ, ဆိကတၢၢ်ဒုန့ၣ် မ့ၢ်ဒၣ်ပကွဲမုာ်ကစၢ်လီၤ. ကစၢ်အတၢ်အိၣ်ဒီးပှၤ မ့ၢ်တၢ်လၢအရ့ဒိၣ်ကတၢၢ်လီၤ. ဒီးဒ်န့ၣ်အသိးကစၢ်နကကတိၤတၢ်ဒီးပဝဲကိးဂၤဒဲး ခီဖျိနကလုၢ်ကထါတၢ်မ့ၢ်တၢ်တီလၢကသီၣ်ထီၣ်လၢပကနၢ်ဟူဘၣ်လၢတကတီၢ်နၣ်ရံၣ်အံၤ, ဒ်န့ၣ်အသိး ပဟ့ၣ်လီၤအးလီၤ ပသးပနီၢ်ခိခဲလၢာ် ဆူပကစၢ်အစုပူၤလီၤ. ပၢပၢၢ်ပှၤဒ်တၢ်ဘၣ်ကစၢ်အသးအသိးန့ၣ်တက့ၢ်. ဒီးစဲးဖီကဟၣ်တၢ်အပီးအလီ ဃုာ်ဒီး line connection မ့ၣ်အူ, ဒီးကယဲၢ်မ့ၢ်တၢ်တမံၤလၢ်လၢ်ဘၣ်တၢ်သုဆိးကါအီၤခဲလၢာ်. ပၢ်ဧၢ, နကဆိးကါသုလၢ် လၢနလၤနကပီၤကအိၣ်ဖျါထီၣ်အဂီၢ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤပှၤလၢကမၤသကိးတၢ်ကိးဒံးနီၢ်ဂၤဒဲး, ဒ်န့ၣ်အသိးတၢ်သကွံာ်ညါ တၢ်ထုကဖၣ် တၢ်ဃ့ တထံၣ်လၢ်လၢ်တဘီလၢ်လၢ်လၢကသီၣ်ထီၣ်ဘၣ်စ့ၢ်ကီးန့ၣ် ကမ့ၢ်တၢ်လုၢ်မူစီဆှံ လၢအတူၢ်ထီၣ်ဘၣ်ဆူကစၢ်အအိၣ်မၤစၢၤန့ၣ်တက့ၢ်. မုၢ်တဂီၤအံၤ ပၢ်သ့ၣ်တဖၣ် လၢတၢ်တီခိၣ်ရိၣ်မဲအပူၤန့ၣ်ဒီး ပၢ်ဧၢ, ဆိၣ်ဂ့ၤဘၣ်ပၢ်ကိးဒံးနီၢ်ဂၤဒဲးန့ၣ်တက့ၢ်. ဒီးဆိၣ်ဂ့ၤက့ၤယွၤအပှၤဂီၢ်မုၢ် ဟံၣ်ဖိဃီဒူၣ်ဖိထၢဖိတဒူၣ်ဒီးကိးဒူၣ်ဒဲး လၢအသုးဘူးအသးဆူကစၢ်အခီၣ်ထံးမဲာ်ညါ, ဒီးကစၢ်ဧၢ, တကတီၢ်နၣ်ရံၣ်အံၤ ပဟ့ၣ်လီၤအးလီၤက့ၤတၢ်ခဲလၢာ် ဆူပကစၢ်အစုပူၤလီၤ. ပတၢ်ဂ့ၤတအိၣ်နီတမံၤဘၣ်. တြူာ်ကွံာ်ညိကွံာ်ကွၢ်ကပၤတၢ်တလၢပှဲၤတၢ်စံးဘၣ်စၢ် တူၢ်လိာ်ပတၢ်ကွဲမုာ် ဒီးပတၢ်စံးဘျုးနၤပၢပၢပှၤ ထဲလၢခရံာ်အမံၤအဃိ ပဃ့စံးဘျုးနၤ ဒီးအးလီၤတၢ်ခဲလၢာ်ဆူနစုပူၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးလီၤ. ပကသးဝံၣ် ဒီးစံးထီၣ်ပတြၢၤသးကစၢ်ယွၤ လၢထါသးဝံၣ်လီၤ. တနံၤညါအံၤ ပထါသးဝံၣ်နီၣ်ဂံၢ်တုၤဝဲဒၣ်လၢ ထါအသီနီၣ်ဂံၢ် 524 န့ၣ်လီၤ. ထါအသီနီၣ်ဂံၢ် 524, အိ ကီၢ်, ယကီၢ်ကစၢၢ်ထးခီန့ၣ်, ပဝဲဒၣ်သၢဆၢလီၤ. မ့ၢ်ထံၣ်ဒီး ပကသးဝံၣ်သကိးကိးဆၢဒဲး, ဒီးပကွဲမုာ်ဘၣ်ပသရၣ်သရၣ်မုၣ်သ့ၣ်တဖၣ်လၢပကတီခိၣ်ရိၣ်မဲသကိး လၢတၢ်ဆှၢယွၤအပှၤဂီၢ်မုၢ် ခီဖျိလၢထါသးဝံၣ်န့ၣ်လီၤ. 524, ပဝဲဒၣ်သၢဆၢ ပကသးဝံၣ်သကိးကိးဆၢဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ. ပစံးဘျုးဘၣ်ပဖံဖံ လၢဆှၢပှၤလၢတၢ်ဒ့မ့ၢ်ဂ့ၤ, ဒီးပခိၣ်ပနၢ်ကိးဂၤဒဲးလၢအတီခိၣ်ရိၣ်မဲ လၢထါသးဝံၣ်မ့ၢ်ဂ့ၤ, ဃုာ်ဒီးယွၤအပှၤဂီၢ်မုၢ်, ဒီးပှၤလၢဘူၣ်သကိးဘါသကိးတၢ်ကိးဂၤဒဲး လၢတၢ်မၤသကိးတၢ် လၢတၢ်စံးထီၣ်ပတြၢၤကစၢ်ယွၤ လၢထါသးဝံၣ်အံၤ တၢ်ဘျုးဒိၣ်မးန့ၣ်လီၤ. ပကဖးဒိကနၣ်သကိးယွၤအကလုၢ်ကထါတၢ်မ့ၢ်တၢ်တီ ဒ်တၢ်ကစီၣ်ကဟဲဝဲအသိး ထဲဒၣ်တတီၤလီၤ. ဖျါဝဲဒၣ်ဖဲလံာ် 1 ပ့းတရူးအဆၢဒိၣ် 1 အဆၢဖိ 23 န့ၣ်လီၤ. 1 ပ့းတရူး အဆၢဒိၣ် 1 အဆၢဖိ 23 န့ၣ်လီၤ. သုတအိၣ်ဖျဲၣ်ကဒီးဘၣ်လၢတၢ်အချံလၢအအုၣ်သံကျၢ်သံဘၣ်, မ့ၢ်လၢတၢ်တအုၣ်သံကျၢ်သံဘၣ်, လၢယွၤအကလုၢ်အကထါလၢအမူဝဲ, ဒီးအိၣ်ဝဲဆိးဝဲလီၤထူလီၤယိာ်လီၤ. တနံၤညါအံၤ ပှၤလၢဟ့ၣ်ခီဟ့ၣ်နီၤအိၣ်သကိးပှၤလၢကစၢ်အကလုၢ်ကထါ မ့ၢ်ဝဲပသရၣ်ဒိၣ်နီၢ်ကစၢ်ဒၣ်ဝဲလီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ ဆူပသရၣ်ဒိၣ်အစုပူၤ လၢကအိၣ်သကိးပှၤလၢယွၤအကလုၢ်ကထါအဂီၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပကစၢ်ခရံာ်သးဘိ လၢအအိၣ်မူဒံးလၢဟီၣ်ခိၣ်အံၤ, ဒီးဖဲအိၣ်ဒီးအပျဲၢ်အဘီၣ်တဘျီဂ့ၤတဘျီဂ့ၤ တၢ်ကတိၤလၢပထံၣ် အတဲဝဲအပျဲၢ်အဘီၣ်န့ၣ် မ့ၢ်ဝဲဒၣ် မ်တၢ်ဃူတၢ်ဖိးအိၣ်ဒီးသုတက့ၢ်. အဃိတနံၤအံၤ ပဃဲပအိၣ်လၢကစၢ်အခီၣ်ထံးမဲာ်ညါအံၤန့ၣ် ဒ်ပမ့ၢ်ပှၤသ့ၣ်တဖၣ် လၢအစူၢ်ဝဲနာ်ဝဲပကစၢ်ခရံာ်သးဘိ ဒီးအတၢ်အၢၣ်လီၤအီလီၤအဃိန့ၣ် တနံၤအံၤ မ်ခရံာ်အတၢ်ဃူတၢ်ဖိးပၢ ပဝဲပသူၣ်ပသးကိးဒ်နီၢ်ဂၤဒဲး ထူးထူးတီၤတီၤန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. တနံၤညါအံၤ လံာ်စီဆှံ လၢပနၢ်ဟူတ့ၢ်အီၤ 1 ပ့းတရူး အဆၢဖးဒိၣ် 1 အဆၢဖိ 23 လၢပပှၤ ပသးစၢ်တၢ်အိၣ်ဖှိၣ်သရၣ်ဖးထီၣ်ဝဲဒၣ် မ့ၢ်တၢ်တခါလၢ ရှဲဂ့ၤမး လၢတနံၤအံၤတၢ်အိၣ်သး လၢပကဘၣ်သန့ၤပသးန့ၣ်လီၤ. ဒီးတၢ်လၢဟီၣ်ခိၣ်တဘ့ၣ်အမဲာ်ဖံးခိၣ်ဒုး တၢ်မၤလိတကျးန့ၣ် မၤလိတလၢာ်နီတဘျီ ဟဲထီၣ်အသီဝံၤအသီလီၤ. ဘၣ်ဆၣ်တနံၤညါအံၤ ပဝဲသ့ၣ်တဖၣ် တၢ်လၢအဂၢၢ်အကျၢၤ ဒီးတၢ်လၢတဆီတလဲဘၣ်န့ၣ် ခီဖျိလၢခရံာ် ပဝဲသ့ၣ်တဖၣ် ပလၢပပှဲၤဝဲဒၣ် ခဲလၢာ်သ့န့ၣ် 1 ကရံၣ်သူး 1 အဆၢဖိ 20 အဝဲဒုးသ့ၣ်ညါပှၤလီၤတံၢ်လီၤဆဲးလီၤ. လၢခရံာ်အဃိ ပလၢပပှဲၤသ့ ခီဖျိလၢ ယွၤဖှူပှၤ လၢအဖိခွါပကစၢ်ခရံာ် တုၤဒၣ်လဲာ်လၢပမၤအၣ်မ့ၢ်သ့ဝဲဒၣ်လၢအပူၤန့ၣ်လီၤ. မ့မ့ၢ်ပဝဲပှၤကညီတလံာ်သ့ တပျၢ်သ့ တၢ်သုးတၢ်ကျဲၤ ကဒံကဒါသးသ့လီၤ. အပူၤကွံာ်စှၤသီဖိလီၤ. ပမၤလိဝဲဒၣ် MBC တၢ်မၤလိလၢဘၣ်တၢ်ဟဲသိၣ်လိပှၤလၢ MBC ခိၣ်နၢ်သ့ၣ်တဖၣ် ဒီးလၢဂီၤထၢၣ်သၢတၢ်ဘူၣ်တၢ်ဘါဒ်အံၤလီၤ. ယကွဲဃာ်ဝဲဒၣ်သရၣ်ဒိၣ် doctor တဂၤ, ယဝဲဒၣ်အၢၣ်လီၤယၤမုၢ်ကဆူ စိတ်ချ သရၣ်အူ ဒီပြဲ ယကဟဲသပှၢ်ပှၢ်လီၤ. ဒီးပဝဲသ့ၣ်တဖၣ်ဒ်ပသုးပကျဲၤအသိးန့ၣ် အဆၢကတီၢ်ဘၣ်န့ၣ် ပလဲၤစိာ်အီၤ, ယလဲၤတချုးဘၣ်, ယမၢယယၤဖးလဲၤစိာ်, အဝဲလဲၤပလဲၤ, လဲၤလၢကၠိကရၢ, ဒီးဟဲက့ၤစိာ်န့ၢ်ပှၤသရၣ်တဂၤန့ၣ် ဒီးတၢ်ဂံၢ်စၢ်ဘါစၢ်လၢယတပာ်သူၣ်ပာ်သး တပထံၣ်လီၤပသးလၢတၢ်သိၣ်လိဆၢကတီၢ်တဘျီဖိန့ၣ် ယသးပ့ၤနီၣ်ဃ့ဝဲဒၣ်အ phone number, တၢ်ကျဲကျဲဝံၤခဲလၢာ်ခဲဆ့လံ, ဒီးတၢ်ဆၢကတီၢ်ဘၣ်ပလဲၤစိာ်အီၤလံ. ဘၣ်ဆၣ်ဖဲယယၤဖးလဲၤစိာ်ဝဲဒၣ်သရၣ်အခါန့ၣ် တဲဝဲဒၣ်တၢ်ဘၣ်လဲၤလၢပလဲၤ, ယတဲလဲၤလၢပတံၤသရၣ်တဂၤန့ၣ်အဟံၣ်ကပၤ လၢနလဲၤန့ၣ်ယၤအလီၢ်, အဝဲကဟဲအိၣ်ဖဲန့ၣ်. ဘၣ်ဆၣ်တုၤအဝဲလဲၤဘျီယဆဲးဖိ, တမ့ၢ်ဘၣ်သရၣ်ဒိၣ်တဂၤဟဲမံလၢမတၤဟံၣ်လဲၣ်, သုကွၢ်သရၣ်ဒိၣ်တဂၤတန့ၢ်, ခံဂၤတန့ၢ်, သၢဂၤတန့ၢ်, လွံၢ်ဂၤတန့ၢ်ဘျီ, ဟ့ၣ်, နမ့ၢ်သရၣ်ဒိၣ်ဂၤ ဟဲမံလၢမတၤဟံၣ်လဲၣ်. အဝဲဒုးခီထဲထီၣ်ဒ် ဖဲလီၤဘၣ်စဲးဘၣ်တီၤ, ပသရၣ်တဂၤလၢ အန့ၣ် ယင်းနှီးဒီးယၤတဂၤအံၤတဲ, ဟ့ၣ် သရၣ်ဒိၣ်တဂၤဟဲမံလၢမတၤဟံၣ်လဲၣ်, တဲမံလၢတၢ်ဖီခိၣ်, အိၣ်အိၣ် တၢ်ဆိၣ်ဂ့ၤလီၤ. ယၤသုကီၢ်သ့ၣ်ပှၤတဘျုးဂၤလံ, တဲယကလဲၤကိးပၢၢ်လီၤန့ၣ်နၤ, လဲၤကိးပၢၢ်လီၤဘျီန့ၣ်, အန့ၣ် အဝဲ သ့ၣ်နီၣ်လီၤသးကကနန, သ့ၣ်လီၤသးကကနန ကဲထီၣ်ဟဲလံ ယဲယခီ လီၤကမၢကမၣ်ဒိၣ်မး, သရၣ်ဒိၣ်လၢယကိးဂၤတဂၤ, အဝဲဆ့ၣ်နီၤခိးတၢ်လၢ 4 နၣ်ရံၣ်တခီ, တုၤလၢဒီပြဲဝံၤထံၣ်ပှၤတလဲၤကိး, သရၣ်လၢဟဲပာ်ဝဲဒၣ်ခံဂၤန့ၣ် မ့ၢ်ဝဲဒၣ်လၢပကီၢ်ဆီတံၢ်သရၣ်ခံဂၤ, လၢလဲၤအိၣ်ဝဲဒၣ်လၢတမှံၤအဒၢး, ဘျီဘၣ်မၤဒ်လဲၣ်မၤတဘၣ်ဒ်လဲၣ်ဂ့ၤဒ်လဲၣ်ဘၣ်မလဲၣ်, တလံာ်လံ, တလံာ်လံတထူလၢၤဘၣ်. ဘၣ်ဃ့ဃ့ကညးသရၣ်အိၣ်န့ၣ်မ့ၢ် သရၣ်ဧၢ တၢ်ဒ်စါမၤသးသ့လီၤ. အဃိန့ၣ် တနံၤညါအံၤ စးထီၣ်ဖဲန့ၣ်ဘျီန့ၣ် ကစၢ်ယွၤကတိၤတၢ်ဒီးတနံၤညါအံၤ, နဆိကမိၣ်လီၤနသးလၢခိၣ်နၢ် ဒီးနသုးနကျဲၤတၢ်န့ၣ်, နဆိကမိၣ်အလၢအပှဲၤခဲလၢာ်ဧါ. တနံၤညါအံၤ ပဝဲသ့ၣ်တဖၣ် မ့တမ့ၢ်လၢခရံာ်, မ့တမ့ၢ်လၢခရံာ်န့ၣ် စ့ကဲး သုးကျဲၤအီၤ အမ့ၢ်တလံာ်တထံၣ် ကတလံာ်တထံၣ်လီၤ. အမ့ၢ်တကမၣ်တထံၣ် ကကမၣ်တထံၣ်လီၤ. အဃိန့ၣ် စးထီၣ်ဖဲန့ၣ် ယမၤလိန့ၢ်တၢ် မၤလိအါထီၣ်လၢတနံၤအံၤ တၢ်ဂၢၢ်တၢ်ကျၢၤန့ၣ် အိၣ်ဒၣ်ခီဖျိလၢခရံာ်, ကစၢ်ယွၤမၤလီၤတံၢ်ပှၤတခါအံၤအလွဲလိာ်န့ၣ်, ကန့ၣ်ဟးဒ် အိၣ်ဒၣ်တၢ်လၢအတလံာ်သ့လီၤ. အအံၤမ့ၢ်တၢ်တခါလၢကစၢ်ယွၤသိၣ်လိက့ၤလီၤတံၢ်လီၤဆဲး လၢတၢ်အိၣ်မူလၢပကလဲၤဆူညါနာ်က့, ကတလံာ်ဒ်မီၢ်ဧိၤ, ကတလံာ်ဒ်အါမးဒ်လၢပဘၣ်မၤလိဒံးတၢ်ဒ်, ဘၣ်ဆၣ်တနံၤအံၤတၢ်လၢအတလံာ်တသ့န့ၣ်မ့ၢ်ဒၣ် ကစၢ်ယွၤအတၢ်အၢၣ်လီၤလီၤ. အဃိန့ၣ် တနံၤအံၤပကမၤလိသကိးကစၢ်ယွၤအတၢ်အၢၣ်လီၤ လၢခိၣ်တီလၢအမ့ၢ် နာ်ယွၤအတၢ်အၢၣ်လီၤ, trusting God's promise, နာ်ယွၤအတၢ်အၢၣ်လီၤ ဖဲတၢ်အကီ အကီ အကီကတၢၢ်, during difficult time, နာ်ယွၤတၢ်အၢၣ်လီၤ ဖဲတၢ်အကီကတၢၢ် အကီကတၢၢ်အဆၢကတီၢ်န့ၣ်တက့ၢ်. တနံၤညါအံၤတၢ်အကီသ့ၣ်တဖၣ်ဒ်န့ၣ် ပဘၣ်ကွၢ်ဆၢၣ်မဲာ်ကိးမုၢ်နံၤတုၤဒၣ်လဲာ်, တၢ်စံးဆၢတနီၤနီၤတထွးထီၣ်လၢၤဘၣ်. ဘၣ်ဆၣ်ယသ့ဘၣ်သူၣ်ဘၣ်သးဝဲဒၣ် ထါစံးထီၣ်ပတြၢၤ 8 အဆၢဖိ 2, ထါစံးထီၣ်ပတြၢၤအဆၢဒိၣ် 8 အဆၢဖိ 2 ဖဲန့ၣ် လီၤကမၢကမၣ်ဒိၣ်မး, တနံၤညါအံၤကစၢ်ယွၤအစိကမီၤ ဒီးအလၤကပီၤဒိၣ်အံၤန့ၣ် တဲဝဲဒၣ် ဟ့ၣ်ဝဲဒၣ်တၢ်ပျဲ လၢဖိသၣ်ဆံးသ့ၣ်တဖၣ်အထးခိၣ်လီၤ. ထါစံးထီၣ်ပတြၢၤ 8 အဆၢဖိ 2, ဒီးတကးဒံးဘၣ် ကစၢ်ယွၤလၢအတ့လီၤမူခိၣ်, တ့လီၤဝဲဒၣ် ဆးကဝး ဒီးတ့လီၤဝဲဒၣ်ဟီၣ်ခိၣ်ဒီးတၢ်လၢအိၣ်ဒီးအပူၤခဲလၢာ်န့ၣ် အတ့လီၤစ့ၢ်ကီးဝဲဒၣ် ပဝဲ ဒ်သိးပကဘူးတုာ်သိးကလူးသ့ၣ်တဖၣ်ဒၣ်လဲာ်, တ့လီၤပှၤဒ်အက့ၢ်အဂီၤလီၤ. အဃိတနံၤအံၤပှၤအဘူးကတၢၢ်လၢအလီၤဂာ်ဒီးကစၢ်ယွၤန့ၣ်မ့ၢ်ဒၣ်ပှၤလီၤ. ပှၤအဘူးကတၢၢ်လၢအလီၤဂာ်ဒီးကစၢ်ယွၤန့ၣ်မ့ၢ်ဒၣ်ပှၤလီၤ. ဒီးသးလၢအအိၣ်ဒီးအီၤန့ၣ် ပၢနုာ်စ့ၢ်ကီးဝဲဒၣ် လၢပပူၤ လၢပကရ့ဒီးအီၤန့ၣ်လီၤ. အဂ့ၢ်ဒ်လဲၣ်, တနံၤအံၤကစၢ်တ့လီၤပှၤအဘူးကတၢၢ်ဒီးအီၤန့ၣ်, တနံၤအံၤမ့ၢ်လၢတၢ်လၢတၢ်ပှဲၤခဲလၢာ် အဝဲမၤဝဲဒၣ်ခီဖျိလၢပဝဲသ့ၣ်တဖၣ်, ကမၤဝဲဒၣ်ခီဖျိလၢပဝဲသ့ၣ်တဖၣ်အဃိန့ၣ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ညါပအိၣ်လၢကစၢ်ခီၣ်ထံးမဲာ်ညါသ့ၣ်တဖၣ်, ပဝဲဟဲလၢကစၢ်ယွၤအအိၣ်ဒီး တမ့ၢ်ထဲပှၤကသူၣ်ဖှံသးညီကိးဂၤဒဲးဘၣ်, တနီၤနီၤဘၣ်သ့ၣ်သ့ၣ် အိၣ်ဒီးဒ့ၣ်ကိၣ်ကမၣ်ဂီၤကအိၣ်, တနီၤနီၤကအိၣ်ဒီးတၢ်ဖံးတၢ်မၤတၢ်ကီတၢ်ခဲကအိၣ်, တနီၤနီၤကအိၣ်ဒီးတၢ်ဆူးတၢ်ဆါကအိၣ်, တနီၤနီၤတၢ်သးဘၣ်တံာ်တာ်ကအိၣ်, ဘၣ်ဆၣ်တနံၤညါအံၤ တၢ်သ့ၣ်တဖၣ်န့ၣ်ခဲလၢာ်န့ၣ် ပကပာ်ကတီၢ်ကွံာ်အီၤ အဂ့ၢ်ဒ်လဲၣ်, ပအိၣ်လၢကစၢ်ယွၤအမဲာ်ညါလံ. ပမ့ၢ်တဲဒ်သိးတၢ်ဒ့တၢ်အူအကျိာ်န့ၣ်, တနံၤညါအံၤတၢ်လၢပကလဲၤန့ၣ် ပထးဝဲဒၣ် body အခီပညီ ပှၤမတၤမတၤလၢကဒ့တၢ်တဂၤ, မတၤမတၤလၢကကွဲးတၢ်သးဝံၣ်, မတၤမတၤလၢကသးဝံၣ်တၢ်, အရ့ဒိၣ်ကတၢၢ်န့ၣ်မ့ၢ်ဒၣ် body လီၤ. တၢ်သးဝံၣ်တယုၢ် အ body မ့ၢ်ကျၢၤလံန့ၣ် ဒ်သိးနသးလီအသိးန့ၣ် တနံၤညါအံၤ နလဲၤအီၤ သ့လံန့ၣ်လီၤ. အဃိန့ၣ်တနံၤညါအံၤ တချုးပလဲၤဒံးဘၣ် လၢတနံၤညါအံၤန့ၣ် ဒ်သိးတၢ်ဒ့တၢ်အူကျိာ်စိ ပဟဲထးဝဲဒၣ် body, body ပဟဲထးဝဲဒၣ် body လၢပကလဲၤတၢ်လၢကစၢ်ယွၤ တနံၤအံၤဒ်တၢ်ဘၣ်ကစၢ်အသး အဃိအဝဲအိၣ်ဒီးတၢ်အၢၣ်လီၤလီၤတံၢ်လီၤဆဲး တၢ်ဂ့ၢ်တၢတထံၣ် လၢပသးအိၣ် ဒုးသ့ၣ်နီၣ်ထီၣ်လိာ်က့ၤကိးပသးန့ၣ် အခါဒ်တၢ်လၢထီဘိယတဲလီၤ တၢ်လၢမ့ၣ်အူ ဒီးတၢ်လၢဟီၣ်ခိၣ်န့ၣ် ပနာ်တသ့နီတခါဘၣ်အဃိန့ၣ် တနံၤညါအံၤမ့ၢ်သဲးသ့ၣ်တခါစ့ၢ်ကီး ကစၢ်ကလုၢ်ကထါလိၤဟဲလိာ် မ့ၣ်အူနာ်က့နနာ်တသ့ အဝဲပံာ်သ့ အဃိန့ၣ် တနံၤအံၤပဝဲသ့ၣ်တဖၣ် တၢ်လၢတဆီတလဲဒုးမ့ၢ်ဒၣ် တၢ်အၢၣ်လီၤအီလီၤတီ လၢခါခဲအံၤ ဒီးခါဆူညါ တနံၤညါအံၤ တၢ်အၢၣ်လီၤအီလီၤတီ လၢခါခဲအံၤ ဒီးခါဆူညါ န့ၣ်မ့ၢ်ဝဲဒၣ်ကစၢ်ယွၤအတၢ်အၢၣ်လီၤန့ၣ်လီၤ. လံာ်စီဆှံ လၢပသးအိၣ် ဒုးသ့ၣ်နီၣ်ထီၣ်လိာ်သကိးပသး ဒီးကစၢ်ယွၤအတၢ်အၢၣ်လီၤတီဒီးအပှၤဂီၢ်မုၢ်သ့ၣ်တဖၣ်အံၤန့ၣ် ပမ့ၢ်ကွၢ်ဝဲဒၣ်ဖဲလံာ်ယဲၢ်မိၤၡ့ အဆၢဖးဒိၣ် 30 အဆၢဖိ 3 တုၤလၢ 5 န့ၣ် ပကထံၣ်ဘၣ်ဝဲဒၣ် ကစၢ်ယွၤအတၢ်အၢၣ်လီၤ လၢအမၤတီဝဲဒၣ် လၢအဖိသ့ၣ်တဖၣ်ခီဖျိအၢၣ်လီၤတၢ်ဒီးအပၢ်န့ၣ်လီၤ. အဃိန့ၣ် တနံၤညါအံၤ ယအဲၣ်ဒိးဖးက့ၤ လံာ်ယဲၢ်မိၤၡ့ အဆၢဖးဒိၣ် 30 အဆၢဖိ 3 တုၤလၢ 5 ကစၢ်ယွၤအၢၣ်လီၤတၢ်ဒီးစီၤအၤဘြၤဟၣ် ဖးယံာ်ယံာ် ဒီးတၢ်ဆၢကတီၢ်ယံာ်မနုၤညါ ဘၣ်ဆၣ်ပကထံၣ်ဘၣ်ဒၣ်လၢပှဲၤဧါ. အဃိတနံၤအံၤပှၤတနီၤနီၤပထံၣ်ဘၣ်ဝဲဒၣ် အဝဲသ့ၣ်မၤဝဲဒၣ် prophesy သ့ၣ်တဖၣ် တဲဝဲဒၣ်ကစၢ်ယွၤကတိၤတၢ်ဒ်အံၤ ဒီးအဝဲသ့ၣ်တဲတၢ်လၢတလၢထီၣ်ပှဲၤထီၣ်တဘျီ တနံၤအံၤကဲထီၣ်လၢတၢ်မဲာ်ခိၣ်မဲာ်ဆှးသ့ၣ်တဖၣ်လီၤ. ဘၣ်ဆၣ်မ့ၢ်ကစၢ်ယွၤကလုၢ်ကထါတတလံာ်နီတဖျၢၣ်ဘၣ်. လံာ်စီဆှံလီၢ်လံၤ ဒီးအသီအဘၢၣ်ကဃီန့ၢ်ဝဲဒၣ်အနံၣ် 400 ဒီးကိးဝဲဒၣ် generation တဘျုးအခါညါ ဘၣ်ဆၣ်လံာ်စီဆှံတကမၣ်နီတဖျၢၣ် လံာ်စီဆှံအလီၢ်လံၤတၢ်ကွဲးသးဟဲက့ၤလၢထီၣ်ပှဲၤထီၣ်လၢလံာ်စီဆှံအသီလီၤ. အဃိန့ၣ် ပထံၣ်ဘၣ်ဝဲဒၣ်ဖဲစ့ၢ်ကီး တဲဝဲဒၣ်ဒ်လဲၣ်, ယွၤနကစၢ် ကဒုးက့ၤက့ၤနကဲကုၢ်တၢ်, ဒီးကသးအိၣ်နၤ, ဒီးကဟဲက့ၤ, ဒီးထၢဖှိၣ်နၤလၢကယဲၢ်ပှၤကလုာ်အကျါ, ဖဲယွၤနကစၢ်မၤလီၤပြံလီၤပြါနၤလီၤ. ဒီးပှၤဘၣ်ဃးဒီးနၤ မ့ၢ်တၢ်ဘၣ်ဟီထီၣ်ကွံာ်အီၤဆူမူခိၣ်အကတၢၢ်ဒီး, ယွၤနကစၢ်ကထၢဖှိၣ်နၤဖဲန့ၣ်, ဒီးဟံးန့ၢ်နၤဖဲန့ၣ်လီၤ. ယွၤနကစၢ်ကဒုးက့ၤနုာ်နၤဆူထံဧိၤကီၢ်ဧိၤအပူၤ, လၢနပၢ်တဖၣ်မၤန့ၢ်အီၤ, ဒီးနကမၤန့ၢ်အီၤ, ဒီးအဝဲဒၣ်ကမၤဂ့ၤနၤ, ဒီးဒုးအါထီၣ်နၤလၢနပၢ်တဖၣ်အဖီခိၣ်လီၤ. ကစၢ်ယွၤအတၢ်အၢၣ်လီၤ လၢအဘၢၣ်စၢၤဒ်န့ၢ်ဝဲဒၣ် ယံာ်ဝဲဒၣ်အနံၣ်လၢအကယၤတဖၣ်အကယၤလီၤ. ဘၣ်ဆၣ်တနံၤအံၤ ကစၢ်ယွၤလၢအၢၣ်လီၤတၢ်အံၤန့ၣ် အဝဲမ့ၢ်ကစၢ်ယွၤတဂၤလၢအကလုၢ်တီ ဒီးတီဒၣ်ထီဘိလၢအဖိအလံၤသ့ၣ်တဖၣ်အဂီၢ်န့ၣ်လီၤ. အဃိန့ၣ် တနံၤညါအံၤ ပဝဲပှၤလၢအမူဒံး တနံၤညါအံၤ မုၢ်မဆါတနံၤအံၤ ကစၢ်ယွၤအတၢ်အၢၣ်လီၤ ဖဲလံာ်ယဲၢ်မိၤၡ့ ဆၢဖးဒိၣ် 5 အဆၢဖိ 2 ဒီး 3 န့ၣ်တဲဒၣ်, ကစၢ်ယွၤအၢၣ်လီၤတၢ်ဒီး ထဲမိၢ်ပၢ်သ့ၣ်တဖၣ် လၢလံာ်စီဆှံအပူၤတမ့ၢ်ဘၣ်. အၢၣ်လီၤတၢ်ဒီးတနံၤညါအံၤပှၤလၢအမူ, အခီပညီတနံၤညါအံၤ ပဝဲလၢအမူ, ဒီးတကးဒံးဘၣ် ပဝဲ, အခီပညီန့ၣ် အဝဲမၤလီၤတံၢ်ပှၤလၢအတၢ်အၢၣ်လီၤအံၤ, ကစၢ်ယွၤအၢၣ်လီၤတၢ်ဒီး ပှၤအံၣ်စရ့လးဖိသ့ၣ်တဖၣ် မိၢ်ပၢ်လၢပျၢၤတမ့ၢ်ထဲအဝဲသ့ၣ်တဖၣ်ဘၣ်, အၢၣ်လီၤတၢ်စ့ၢ်ကီးဒီး ပှၤလၢအမူ ပဝဲသ့ၣ်တဖၣ်အံၤလၢယွၤအတၢ်အၢၣ်လီၤန့ၣ် မ့ၢ်လၢယဂီၢ်လီၤန့ၣ် တနံၤညါအံၤ ကစၢ်ယွၤအိၣ်ဒီးတၢ်ကတိၤလီၤတံၢ်လီၤဆဲးလီၤ. အဃိတနံၤအံၤ ပဝဲလၢပကလဲၤတၢ် တနံၤညါအံၤလၢပကအိၣ်မူဒံးဆူညါသ့ၣ်တဖၣ် အစှၤကတၢၢ်, တနံၤညါအံၤတၢ်အိၣ်မူလၢနအိၣ်မူအံၤန့ၣ် မၤလီၤတံၢ်အီၤ ဒီးကစၢ်ယွၤအတၢ်အၢၣ်လီၤသ့ၣ်တဖၣ်န့ၣ်တက့ၢ်. လၢမဲာ်ညါ ယၡါယၤအဆၢဖးဒိၣ် 32, ယတဆိကမိၣ်လၢအမ့ၢ်ဝဲဒၣ် ယဂီၢ်နီတဘျီဘၣ်. ယဆိကမိၣ်ဒၣ်လံာ်စီဆှံတဆၢအံၤန့ၣ်အိၣ်ဒၣ်အီၤ ဖဲပမ့ၢ်ကွၢ်ဝဲဒၣ် ဖဲဝံယၡါယၤအဆၢဖးဒိၣ် 43 အဆၢဖိ ပကထံၣ်ဘၣ်ဖဲအဆၢဖိ 2 ဖဲပကထံၣ်ဘၣ်တၢ်မနုၤ, တုၤနခီဂာ်ထံ, ဒီးယကအိၣ်ဒီးနၤ, အယတဆိကမိၣ်လၢအမ့ၢ်ယဂီၢ်နီတဘျီဘၣ်. ဒ်န့ၣ်အသိး, တုၤနခီဂာ်ထံမိၢ်ပှၢ်ဒီး, တလုၢ်ဘၢဘၣ်နၤဘၣ်. တုၤနခီဂာ်, နခီတုၤမ့ၣ်အူဒီး မ့ၣ်အူတအီၣ်ဘၣ်နၤဘၣ်, ဒီးမဲာ်လးတကိၢ်ဃံကိၢ်ဃၢၤဘၣ်နၤဘၣ်. အအံၤကစၢ်ယွၤအတၢ်အၢၣ်လီၤ. ဘၣ်ဆၣ်ယဆိကမိၣ်တၢ်လီၤ လံာ်စီဆှံလီၤ. ဘၣ်ဆၣ်ဖဲလဲၤခီဖျိဘၣ်နီၢ်ကစၢ်ဒၣ်ဝဲ, ပမ့ၢ်တဲဝဲဒၣ်, တုၤကစၢ်ယွၤဒုးနၢ်ပၢၢ်ပှၤတုၤ လဲၤခီဖျိဘၣ်လၢထံကျါလီၤတံၢ်လီၤဆဲးကစၢ်ယွၤ, ပှၤဒ်ယၤတဂၤ ပိာ်ထံတဘၣ်နီတခါ, လဲၤလီၤလၢထူ 18 ပ့ၤအပူၤ, ဒီးပှၤအဂၤသံ, ပဝဲပပိာ်ထံတဘၣ်တဂၤ ကစၢ်ယွၤပာ်မူဒံးပှၤ, ဒီးအတၢ်ပာ်မူပှၤအံၤန့ၣ်, တၢ်လၢအကတိၤတၢ်ဒီးယၤန့ၣ်, ယဟ့ၣ်က့ၤတၢ်သါလၢနၤန့ၣ်လီၤ. မူလၢယဂီၢ်တက့ၢ်. အဃိဘၣ်သ့ၣ်သ့ၣ်သုကထံၣ်ဧါ, ဒ်အမ့ၢ်ဒၣ်ပှၤအိၣ်ဝဲဒၣ် 43 44 တဂၤလၢနီၢ်ခိန့ၣ်, ဘၣ်ဆၣ်ယနီၢ်သးလၢကစၢ်ယွၤနဲၣ်လိက့ၤယၤ, မူလၢယဂီၢ်တက့ၢ် အိၣ်ဒံးတၢ် 12 နံၣ်ဒံးလီၤ. အဃိန့ၣ် ယသးစၢ်န့ၢ်သုဝဲခဲလၢာ်လီၤ. အဃိန့ၣ် တနံၤအံၤ ပဝဲသ့ၣ်တဖၣ် မ့ၢ်နအိၣ်မူဘျးစဲ တထံၣ်ထံၣ် ဒီးကစၢ်ယွၤအတၢ်အၢၣ်လီၤလံဧါ. မ့ၢ်နနာ်လၢလံာ်စီဆှံဒီတဘ့ၣ်တကးအံၤဒီးနတၢ်အိၣ်မူနီတထံၣ်ဧါ. ကစၢ်ယွၤအတၢ်အၢၣ်လီၤတကးအံၤဒီးနၤနီတထံၣ်ဒံးဧါ. ဂဲၤဆၢထၢၣ်လၢကစၢ်ယွၤအတၢ်အၢၣ်လီၤအပူၤ တၢ်လၢတဆီတလဲဘၣ်, ဒီးဘၣ်ဝဲထီဘိမ့ၢ်ကစၢ်အကလုၢ်လီၤ. အဃိပဝဲလၢဘၣ်ဆူးဘၣ်ဆါ မၤဂ့ၤလဲၤလၢတၢ်ဆါဟံၣ် ပဒ့ခွါတဂၤအိၣ်ဒၣ် 43 နံၣ်, ဘၣ်ဝဲဒၣ်အသဲ cancer ကသံၣ်သရၣ်တဲဒၣ်တန့ၢ်လၢၤဘၣ်. အဃိန့ၣ် တနံၤညါအံၤကသံၣ်သရၣ် ပှၤကညီဝဲ, အဝဲသ့ၣ်ကူစါဝဲဒၣ်ကဘျါကိၣ် ကတဘျါကိၣ်, ဘၣ်ဆၣ်တနံၤညါအံၤကစၢ်ယွၤ ထါစံးပတြၢၤ 103 ဆၢဖိ 3, မ့ၢ်မးပျၢ်ပတၢ်သရူးကမၣ်ခဲလၢာ်, ဒီးမၤဘျါက့ၤ ပတၢ်ဆူးတၢ်ဆါကိးမံၤဒဲးလီၤ. ပဝဲတၢ်ဆူးတၢ်ဆါလၢအိၣ်ဒီးပှၤဘျါက့ၤတၢ်လၢကစၢ်ယွၤ လၢအိၣ်ဒီးတၢ်အၢၣ်လီၤတဂၤအံၤလၢပအးလီၤပသးလၢအစုပူၤန့ၣ်လီၤ. အဃိန့ၣ် တနံၤညါအံၤ ပဝဲလၢအိၣ်ဒီးတၢ်ကီတၢ်ခဲ, ပဝဲလၢအိၣ်ဒီးတၢ်ကိၢ်တၢ်ဂီၤ, တနံၤညါအံၤ တၢ်ဆီၣ်သနံးဒ်ကအိၣ်လီၤ. ဘၣ်ဆၣ်တနံၤညါအံၤ ကစၢ်ယွၤအတၢ်အၢၣ်လီၤလၢလံာ်စီဆှံဒီတဘ့ၣ်အံၤအပူၤန့ၣ် မ့ၢ်ဒၣ်လၢယဂီၢ်, မ့ၢ်ဒၣ်လၢနဂီၢ်လီၤ. ဘၣ်ဆၣ်တဘျီဘျီဒ်အိၣ် ဒ်ဒၤနံးယ့လး အဆၢဖးဒိၣ် 10, အဆၢဖိ 10 တုၤလၢ 13 န့ၣ် စီၤဒၤနံးယ့လးတမ့ၢ်ပှၤလၢအတဘါထုကဖၣ်ဘၣ်. ဖဲတၢ်ကွၢ်ဆၢၣ်မဲာ်တဘျီဂ့ၤတဘျီဂ့ၤ စီၤဒၤနံးယ့လးန့ၣ် ဘါထုကဖၣ်နံၤသၢဘျီန့ၣ် တမ့ၢ်လၢတၢ်မုာ်အခါဘၣ်, လၢတၢ်ကီအခါနာ်က့ စီၤဒၤနံးယ့လးန့ၣ်သၢဘျီ သၢဘျီလီၤ. အဂ့ၢ်ဒ်လဲၣ် အဝဲသ့ၣ်ညါဝဲဒၣ် ကစၢ်ယွၤလၢအဝဲဘါဝဲတဂၤန့ၣ် မ့ၢ်ကစၢ်ယွၤတဂၤလၢအနၢ်ဟူတၢ် ဒီးအိၣ်ဒီးတၢ်စံးဆၢလၢကီၢ်ကိးဘ့ၣ်ဒဲးလၢအဝဲကိးထီၣ်ဝဲဒၣ်အပူၤန့ၣ်လီၤ. အဃိန့ၣ် ဖဲအဝဲဘါထုကဖၣ်အခါန့ၣ် လီၤကမၢကမၣ်ဒိၣ်မး အဃိတနံၤအံၤပဝဲသ့ၣ်တဖၣ်ဘါထုကဖၣ်ပာ်သူၣ်ပာ်သး ဒၤနံးယ့လးအဆၢဖးဒိၣ် 10 ဖဲအဆၢဖိ 11 လံာ်စီဆှံတဲဝဲဒၣ်ဒ်လဲၣ်, ဒီးစံးဘၣ်ယွၤ ပှၤလၢအဘၣ်တၢ်အဲၣ်အီၤတဂၤဧၢ, စီၤဒၤနံးယ့လးဧၢ, နၢ်ပၢၢ်တၢ်ကတိၤလၢယကတိၤတၢ်ဒီးနၤ, ဒီးဆၢထၢၣ်ထူၣ်ကလာ်တက့ၢ်. နၢ်ပၢၢ်တၢ်လၢယတဲနၤခဲအံၤ, အဂ့ၢ်ဒ်အံၤ, ခဲကနံၣ်အံၤ တၢ်မၢလီၤယၤဆူနအိၣ်, ဖဲနစးထီၣ်ဘါထုကဖၣ်လံန့ၣ် ကစၢ်ယွၤမၢလီၤယၤလီၤ. ကစၢ်ယွၤန့ၣ် အဝဲအိၣ်တသ့ဘၣ်. အဲၣ်ဒိးမၤစၢၤနၤ, ပမ့ၢ်တဲလၢပကျိာ်န့ၣ် အစုသး လၢအဲၣ်ဒိးမၤစၢၤပှၤ, လၢပှၤလၢအကိးထီၣ်အီၤ, ဘၣ်ဆၣ်ဖဲ တုၤဒီးတုၤအကတိၤတၢ်တတိၤန့ၣ်ဒီးယၤဒီး ယဆၢထၢၣ် ဒီးယကနိးကစၢ်လီၤ. 12 န့ၣ်, ဒီးစံးဘၣ်ယၤ, စီၤဒၤနံးယ့လးဧၢ, ပျံၤတၢ်တဂ့ၤ. အဂ့ၢ်ဒ်အံၤ, လၢမုၢ်အခီၣ်ထံးလံၤလံၤလၢနပာ်နသးလၢနကနၢ်ပၢၢ်တၢ်ဒီး ဆီၣ်လီၤနသးလၢနကစၢ်အမဲာ်ညါဒီး တၢ်ကနာ်နတၢ်ကတိၤ. မ့ၢ်ကွၢ်လၢလံာ်တၢ်လီၣ်ဖျါ 3 ဆၢဖိ 16 စ့ၢ်ကီး, ဖဲသုအိၣ်လၢယွၤအမဲာ်ညါသုကတိၤတၢ်, အခီပညီတနံၤအံၤက့ၤပကကတိၤတၢ်, ပတဲကစၢ်အကလုၢ်ကထါန့ၣ်, ကစၢ်ယွၤနၢ်ဟူ, ကစၢ်ယွၤကွဲးနီၣ်, ဒီးအဝဲဒၣ်ကဒုးလၢပှဲၤန့ၣ်လီၤ. အဃိန့ၣ်တနံၤအံၤ မတၤမးမ့ၢ်တအယံၤစဲးနၤဆိ, မတၤမးမ့ၢ်တပာ်သူၣ်ပာ်သးနတၢ်ကတိၤဆိ, ကစၢ်ယွၤတဲဒၣ် ယွၤနၢ်ဟူနတၢ်ကတိၤ, ဒီးအဝဲဟဲဝဲဒၣ်လီၤ. ဒီးယဟဲလၢနတၢ်ကတိၤအဃိလီၤ. တနံၤညါအံၤကစၢ်ယွၤတဟဲနါစိၤလၢနအိၣ် လၢနတတဲအီၤတၢ်နီတမံၤအဃိ, အဃိတနံၤညါအံၤ မ့ၢ်နထးန body, နထးလီၤနတၢ်အိၣ်မူ လၢတနံၤအံၤတၢ်ကီတၢ်ခဲလၢအိၣ်ဒီးနၤလၢကစၢ်ယွၤဝံၤလံဧါ, ယဟဲလၢနတၢ်ကတိၤယၤအဃိလီၤ. ဒီးပၤရၣ်အဘီအမုၢ်ခီၣ်ထံးတြီယၤ 21 နံၣ်, ယံာ် 21 သီ, ဘူးဒီးဒီလါညါ, တၢ်ဂ့ၢ်တခါအံၤကစၢ်ယွၤနၢ်ဟူ ကစၢ်ယွၤဟ့ၣ်လီၤခွဲးလၢ ကလူးကၤဘြံၤလးကဟဲလီၤ. ဘၣ်ဆၣ်ပထံၣ်ဘၣ်ဒၣ်လၢတၢ်တြီယၤ ဒ်သိးယဟဲလၢနအိၣ်သုတတုၤအီၤန့ၣ် 21 သီမး အခဲအံၤယဟဲတုၤန့ၣ်လီၤ. အဃိန့ၣ်တနံၤညါအံၤ ပဝဲသ့ၣ်တဖၣ် တၢ်မၤသး တၢ်အိၣ်သးဒီးပဝဲသ့ၣ်တဖၣ်အခဲအံၤန့ၣ် ကစၢ်ယွၤ လၢနဘိးဘၣ်သ့ၣ်ညါအီၤန့ၣ် အဝဲဒၣ်ကနၣ် နတၢ်ဃ့သကွံာ်ကညး နတၢ်ဃ့တၢ်မၤစၢၤထီဘိန့ၣ်လီၤ. အဃိန့ၣ်တနံၤညါအံၤ ပဝဲသ့ၣ်တဖၣ် ကစၢ်ယွၤဆှၢပှၤအံၣ်စရ့လးဖိသ့ၣ်တဖၣ် လၢမဲာ်မုၢ်ခိၣ် လၢထံအဃိ လၢတၢ်အီၣ်အဃိ ပှၤအါဂၤသးကဟဲက့ၤ သးကဟဲက့ၤဝဲဒၣ်လီၤ. အသးဒ့ဒီလၢကစၢ်ယွၤအဖီခိၣ်လီၤ. ပှၤလၢအသးဒ့ဒီဒ်လဲၣ်လၢကီၢ်တၢ်စံးပာ်တတုၤနီတခါဘၣ်. တနံၤအံၤထဲဒၣ်ပှၤလၢအနာ်ကစၢ်ယွၤအတၢ်အၢၣ်လီၤ ထီဒါယွၤတဂ့ၤနီၤ, ပူထီၣ်ယွၤတဂ့ၤ, အဝဲဒၣ်အိၣ်ဒီးပှၤဒီးပကမၤနၢၤကွံာ်ဒုၣ်ဒါခဲလၢာ်န့ၣ်လီၤ. အအံၤမ့ၢ်တၢ်အၢၣ်လီၤတၢတထံၣ်, တၢ်အၢၣ်လီၤခံထံၣ်တထံၣ်, ယွၤအတၢ်အၢၣ်လီၤ လၢပှၤကွၢ်သိ လၢကဆှၢပှၤ, အခီပညီန့ၣ် အဝဲဒၣ်မ့ၢ်ကစၢ်တဂၤလၢအၢၣ်လီၤပှၤ ဒ်ပှၤကွၢ်သိ လၢကဆှၢပှၤ, လံာ်စီဆှံပူၤဒ်ပကစၢ်ခရံာ်တဲဝဲရှဲလီၤ. ပှၤကွၢ်သိလၢအဟ့ၣ်လီၤအသးသမူလၢအသိဂီၢ်လီၤ. စံးဆၣ် ဟီၣ်ခိၣ်ချၢဒ်ပှၤကအဲၣ်နၤအါဂၤလီၤ. ဘၣ်ဆၣ်ပှၤကအဲၣ်နၤတုၤပှၤပာ်လီၤအသးသမူဒ်ယဆိကမိၣ် တမ့ၢ်နကထံၣ်ဘူးအီၤနါစိၤ အဝဲလၢပအဲၣ်, အဃိန့ၣ်ယသ့ၣ်နီၣ် တၢ်ယဖိဒၣ်ယအဲၣ်, ယဖိမုၣ်န့ၣ် မ့ၢ်တဲဝဲယတဲတၢ်တဲစိၤ ယတဲတၢ်တဲ, ဘၣ်ဆၣ်ယမ့ၢ်တဲတၢ်တဲတဘျီဘျီ ယမံဘၣ်သးန့ၣ် အပၢ်, ဂဲၤဆၢထၢၣ် နတၢ်တဲတကတၢၢ်ဒံးဘၣ်, ပအဲၣ်အီၤ, ဘၣ်ဆၣ်တၢ်မနုၤလဲၣ်, တဘျီဘျီ ပဝဲသ့ၣ်တဖၣ် ပတဲတၢ်တဲမးတကတၢၢ်ဒံး ပမံဘၣ်ပသးလၢပဖိအမဲာ်ညါ, မ့မ့ၢ်ကစၢ်ယွၤဒ်န့ၣ် တမ့ၢ်ကစၢ်ယွၤဒ်န့ၣ်ဘၣ်, အဝဲဒၣ်တမ့ၢ်ကဆှၢပှၤကၢၢ်ခုကၢၢ်ခု, အဝဲဒၣ်ဆှၢပှၤလၢပမဲာ်ညါအဃိ ပာ်သူၣ်ပာ်သးမ့ၢ်နလဲၤတၢ်လၢကစၢ်ယွၤတၢ်ဆှၢလီၢ်ခံကၢၢ်ခုကၢၢ်ခုအဒ်တဲတဘၣ်. စီၤပံးကတိၤထီၣ် ထါယိၤဟၣ်အဆၢဖးဒိၣ် 10 အဆၢဖိ 4 န့ၣ် လံာ်စီဆှံသိၣ်လိပဝဲသ့ၣ်တဖၣ်လီၤ. ဒီးတနံၤအံၤပမၤလိတၢ်ကစၢ်ခရံာ် တၢ်လၢအဂၤန့ၣ် သ့အဆင်တပြေဒီးပှၤခဲလၢာ်, တၢ်အဆင်ပြေဒီးပှၤခဲလၢာ် အိၣ်ဒၣ်ကစၢ်ယွၤအကလုၢ်ကထါလီၤ. ဘၣ်မနုၤလဲၣ်န့ၣ် ပထံၣ်ဘၣ်ဝဲဒၣ် ဖဲ ယိၤဟၣ်အဆၢဖးဒိၣ် 10 အဆၢဖိ 4 န့ၣ် တုၤအဒုးဟးထီၣ်အသိဒၣ်ဝဲဒီး အခီပညီတနံၤအံၤတၢ်လိၣ်လံ တနံၤအံၤကစၢ်ယွၤဟ့ၣ်ပှၤမုၢ်နံၤအသီလံ, ပလဲၤတၢ်လံ, ဘၣ်ဆၣ်တဲဒၣ်လဲၣ်, တုၤအဒုးဟးထီၣ်အသိဒၣ်ဝဲဒီး လဲၤဝဲလၢညါ, ဒီးသိန့ၣ်ပိာ်ထီၣ်အခံလီၤ. တနံၤညါအံၤ နကလဲၤခီဖျိဝဲဒၣ် တနံၤညါအံၤတၢ်ရ့ဒိၣ်ကတၢၢ် ပိာ်ကစၢ်ခရံာ်အခံစ့ၢ်ကီး, အဝဲဒၣ်လဲၤလၢနမဲာ်ညါ, တနံၤညါအံၤနပိာ်အခံအဃိန့ၣ် တဆှၢကမၣ်နၤနီတဘျီ, လံာ်စီဆှံပူၤ ကစၢ်ယွၤဆှၢကမၣ်တၢ်အံၤတထံၣ်ပူၤနီတဘျီ, အိၣ်ဒၣ်နတပိာ်အခံအဃိ နကမၣ်လီၤ. ပှၤအံၣ်စရ့လးဖိ ဖဲအလဲၤတၢ် ပီၣ်လဲၣ်မ့ၢ်တအိၣ်န့ၣ် တနံၤညါအံၤ တၢ်အဒူၣ်အိၣ်တသ့ဘၣ်. ပလဲၤသး မရှိရင် ဣသရေလနဲ့ ဖာရိ အမျိုး ပိုင်းခြားပေးမယ့်အရာ မရှိဘူး. အဃိန့ၣ် တနံၤအံၤကစၢ်ယွၤမ့ၢ်ဒုးလဲၤလၢပှၤမုၢ်ကနၢသ့န့ၣ် ဘၣ်ဆၣ်လၢန့ၣ်တဖုဟဲဒီးသုးလ့ၣ်ကဟၣ်, ကစၢ်မ့ၢ်ဒုးထီၣ်လၢကစၢၢ်ကျိန့ၣ်ကသ့လီၤ. ဘၣ်ဆၣ်ကစၢၢ်န့ၣ် ပှၤအဲၤကူပတူးဖိထီၣ်ပာ်ခဲလၢာ်လီၤ. ကစၢ်ယွၤဒုးလဲၤခီဖျိလၢပီၣ်လဲၣ် တဘျီဘျီပဝဲသ့ၣ်တဖၣ်ပနၢ်တပၢၢ် ကစၢ်ယွၤဒုးလဲၤခီဖျိပှၤပီၣ်လဲၣ်ဘၣ်မနုၤလဲၣ်. ဘၣ်ဆၣ်ဖဲအဝဲသ့ၣ်ခီဖျိဝဲ စီၤမိၤၡ့ဝၢ်က့ၤဝဲဒၣ်အစု, ယၤထီၣ်က့ၤဝဲဒၣ်အစု မၤပီၣ်လဲၣ် မၤဘၢက့ၤဝဲဒၣ်ပှၤသုးအီၤ, ကစၢ်ယွၤမၤန့ၢ်ပှၤ ခြံစည်းရိုး လၢဒုၣ်ဒါသ့ၣ်တဖၣ်အံၤ ဒ်သိးသုတထံၣ်လၢၤပှၤနီတဘျီ. အဃိန့ၣ် ဖဲပှၤအံၣ်စရ့လးတချုးဟးထီၣ် လံာ်စီဆှံတဲ ထွံၣ်ဒၣ်လဲာ်, တကွၢ်ဒီးမီၤသုနီတဂၤဘၣ်, ထွံၣ်ဒၣ်လဲာ် တမီၢ်ဒီးကွၢ်သုဒီးကမီၤသုဒီး အခီပညီန့ၣ် တနံၤအံၤဘၣ်မနုၤလဲၣ်, အဲၤကူပတူးန့ၣ်ကွၢ်လၢခံကတၢၢ်, အအံၤမ့ၢ်ဝဲဒၣ်တၢ်ထံၣ်လၢခံကတၢၢ်လၢသုကထံၣ်အီၤလီၤ. လၢခံပီၣ်လဲၣ် ကစၢ်ယွၤမၤန့ၢ်ဝဲဒၣ်န့ၣ်လီၤ. ဒ်န့ၣ်အသိးဖၤရိၤ သုးဖိ အအံၤစ့ၢ်ကီးမ့ၢ်ဒၣ်ကစၢ်ယွၤတၢ်ရဲၣ်တၢ်ကျဲၤလီၤ. မ့ၢ်ထဲလူၤဘၣ်ဖုပှၤအံၣ်စရ့လးကဟဲက့ၤပီၢ်, မ့ၢ်တထံၣ်ဘၣ်ဖုဖၤရိၤသုးမုၢ်ဖဲအထံၣ်ပီၣ်လဲၣ်န့ၣ် ပှၤသးကဟဲက့ၤလီၤ. ဘၣ်ဆၣ်ကစၢ်ယွၤဘၣ်မၤပျံၤအီၤတဘျီဘျီ, ဘၣ်မၤတၢ်လီၤလးတဘျီဘျီန့ၣ်လီၤ. အအံၤအဃိန့ၣ် ပထံၣ်ဘၣ်ဖဲတနံၤအံၤ စီၤမိၤၡ့ကိးထီၣ်ဝဲဒၣ်ကစၢ်ယွၤဖဲ 2 မိၤၡ့ 14 ဆၢဖိ 15, စံးဘၣ်ယပှၤဂီၢ်မုၢ် လၢအကလဲၤဆူညါ. တနံၤအံၤကစၢ်ယွၤသ့ၣ်ညါတၢ်ခဲလၢာ်လီၤ. နမဲာ်ညါပီၣ်လဲၣ်အိၣ်, ဘၣ်ဆၣ်ပီၣ်လဲၣ်အပူၤန့ၣ်က့ၤ အဝဲဆှၢနၤသ့န့ၣ် အဝဲသ့ၣ်ညါဝဲဒၣ်အဃိ နနာ်ကစၢ်ယွၤ လၢအဆှၢတ့ၢ်နၤလၢနတၢ်အိၣ်မူဒီတစဲး တနံၤညါအံၤ အဆှၢနၤတဖျိဘၣ်ဒုး, တနံၤညါအံၤ ယဆိကမိၣ် ပဝဲသ့ၣ်တဖၣ် ပတကြၢးသးဒ့ဒီး ပှၤတနီၤနီၤစံးဝဲဒၣ် ယခီဘါကဖျိလၢ နခီဖျိတဖျိတဘၣ်ဃးဒီးနၤ ဘၣ်ဃးဒီးကစၢ်ယွၤလီၤ. အကလဲၤနဲနတၢ်အိၣ်မူန့ၣ်ဘၣ်မနုၤလဲၣ်, မ့ၢ်ဒၣ်တၢ်အိၣ်လၢကစၢ်ယွၤအပူၤန့ၣ်လီၤ. အဃိန့ၣ် တနံၤအံၤသးဒ့ဒီး လၢကစၢ်ယွၤလၢအစံးနၤ လဲၤလၢမဲာ်ညါတဂ့ၤ, အဂ့ၢ်ဒ်လဲၣ် အဝဲဆှၢနၤသ့အဃိန့ၣ်လီၤ. အအံၤမ့ၢ်တၢ်တခါ လၢကစၢ်ယွၤအိၣ်ဒီးတၢ်အၢၣ်လီၤဖဲယၡါယၤ 46 အဆၢဖိ 2 ဒီး 3 န့ၣ်တဲ ယမ့ၢ်ကစၢ်လၢအဆှၢနၤလၢမိၢ်အဒၢလီၢ်ပူၤလံၤလံၤလီၤ. တုၤနခိၣ်ဝီသးပှၢ်, ယမ့ၢ်ကစၢ်အဝဲန့ၣ် ယကစိာ်နၤ, ဒီးတုၤလၢတၢ်လၢတၢ်ပှဲၤန့ၣ် ကစၢ်ယွၤအိၣ်ဒီးတၢ်အၢၣ်လီၤအဃိန့ၣ် ဟီၣ်ခိၣ် တၢ်ဒိဖိတခါအံၤတဲတဘျီ, ဖုသးပှၢ်တဂၤ သးအိၣ်နံၣ် 80 ဘျဲၣ် 90, အဝဲဒၣ်လဲၤတန်းစီ, တၢ်လၢထံအကီၢ်န့ၣ် ပှၤလဲၤတန်းစီလီၤ. ဖဲအဝဲဒၣ်လဲၤတန်းစီဒီးကသံၣ်သရၣ်န့ၣ်တဲအံၤ လၢပယီၢ်ဘၣ်ဖုတဂၤ ကဲပကဟ့ၣ်တၢ်ပျဲလၢအဆိလၢအဝဲခဲလၢာ်မဲာ်ညါ, ဖဲန့ၣ်ကသံၣ်သရၣ်သံကွၢ် ဖုဧၢ, နတန်းစီတၢ်ဂ့ၢ်ရ့ဒိၣ်တခါအါအိၣ်န့ၣ် မၤစိနံယၤ အဂ့ၢ်ဒ်လဲၣ် 9 နၣ်ရံၣ် ယအၢၣ်လီၤတၢ်ဒီးယဖံ, နဖံ လၢအထီၣ်တၢ်ဆါဟံၣ် လၢယကလဲၤထံၣ်ဒီးအီၤန့ၣ်လီၤ. ဖဲန့ၣ်အဖံအိၣ်ဖဲန့ၣ် အဖံန့ၣ် အသးတကျဲတကျဲဒီးယၤလီၤ 80 ဘျဲၣ်လံ. အဖံဘၣ်မနုၤတၢ်ဆါလဲၣ်, ကသံၣ်သရၣ်သံကွၢ်အီၤ, နဖံန့ၣ် အဝဲဒၣ်ဘၣ်တၢ်ဆါတခါ, အဝဲတသ့ၣ်ညါလၢၤမတၤမးလၢၤ, ယၤန့ၣ်တသ့ၣ်ညါယၤလၢၤ, အဖိလၢတသ့ၣ်ညါ, တသ့ၣ်ညါမတၤမးလၢၤဘၣ်. ကသံၣ်သရၣ်တဲအီၤ ဖါတံၢ်ဧၢ, လိၣ်လၢၤဧါ, မ့ၢ်တသ့ၣ်ညါလၢၤနၤ, မ့ၢ်တသ့ၣ်ညါလၢၤနဖိ တသ့ၣ်ညါလၢၤအသးန့ၣ်, ဖဲန့ၣ်အဝဲဒၣ်တဲ အဝဲမ့ၢ်တသ့ၣ်ညါယၤနာ်က့ ယအၢၣ်လီၤဃာ်အီၤလၢယွၤဒီးပှၤကညီမဲာ်ညါ, လၢတုၤလၢတၢ်သံထုးဖှီၣ်ပှၤတစုန့ၣ် ပကသးတီဒီးအဃိ အဝဲမ့ၢ်တသ့ၣ်ညါယၤဆိ ယသ့ၣ်ညါအီၤန့ၣ်လီၤ. အဃိလံာ်စီဆှံတဲ ယၡါယၤ 46 ဆၢဖိ 10 16 တဲမလဲၣ်, ယသ့ၣ်ညါနၤ, မိၢ်လၢအဒိအဖိနုာ်ဒၣ်လဲာ် မ့ၢ်သးပ့ၤနီၣ်အဖိကသးပ့ၤနီၣ်, မ့မ့ၢ်နဲဒၣ်မး ယသ့ၣ်ညါနၤလၢနမံၤ. အခီပညီန့ၣ် တနံၤညါအံၤကစၢ်အိၣ်ဒီးတၢ်အၢၣ်လီၤလီၤတံၢ်လီၤဆဲး လၢပဝဲသ့ၣ်တဖၣ်ပဂီၢ်န့ၣ်လီၤ. အဃိန့ၣ် တနံၤညါအံၤကစၢ်ယွၤ အိၣ်ဒီးတၢ်အၢၣ်လီၤလၢတၢ်မနုၤလဲၣ်, အဝဲကဆှၢပှၤ, ဆှၢပှၤမး ဆှၢပှၤဒ်ပှၤကွၢ်သိ သ့ၣ်ညါအသိအမံၤ, ဒီးအဝဲဒၣ်သ့ၣ်ညါအသိကလုာ် အရေးကြီးလၢသိအမူဒါ လၢပ့ၤပဝဲနၤယၤပကပိာ်အခံ, ဒီးသ့ၣ်ညါကစၢ်အကလုၢ်န့ၣ်တက့ၢ်. အကတၢၢ်တခါ တၢ်ဂ့ၢ်သၢထံၣ်တထံၣ်ဒီးအကတၢၢ်တထံၣ်န့ၣ် ဟ့ၣ်အရှုံးတဂ့ၤ, ယွၤကဟ့ၣ်ပှၤတၢ်မၤနၢၤဒီးအီၤ. တနံၤညါအံၤ ပဝဲသ့ၣ်တဖၣ် တၢ်မိၣ်ဃၣ်ကွံာ်ပသးတဘျီဘျီ, တၢ်မိၣ် withdraw ပသးတဘျီဘျီ, ဘၣ်ဆၣ်တနံၤညါအံၤ ကစၢ်ယွၤလၢအၢၣ်လီၤတၢ်ဒီးပှၤဖဲယိၤဟၣ် 16 ဆၢဖိ 33 န့ၣ် တဲပှၤကနး, မ်ပတကနၣ်ကနးဟီ, လၢဟီၣ်ခိၣ်အံၤ သုကဘၣ်အဖှီၣ်လီၤ. ဘၣ်ဆၣ်လံာ်စီဆှံဆၢန့ၣ် တကတၢၢ်ဖဲန့ၣ် full stop ဘၣ်, တဲဒၣ် ပာ်သုသးခူတလ့ၢ်တက့ၢ်. ယမၤနၢၤလံဟီၣ်ခိၣ်လံ. တမ့ၢ်တဲဒၣ်နမၤနၢၤလံဘၣ်နီၤ, တဲဒၣ် ယမၤနၢၤလံဟီၣ်ခိၣ်လံ. အဃိန့ၣ် တနံၤညါအံၤပဝဲ လၢအမ့ၢ်ကစၢ်ယွၤအဖိ လၢဒုးန့ၢ်သါပှၤတုၤလၢပှၤမူခိၣ်ဖိ ဃုာ်ဒီးအီၤ ပကန့ၢ်သါဃုာ်တၢ်ဒုး, တနံၤညါအံၤတုၤနအိၣ်ဒီးယွၤ ဒီးကစၢ်ယွၤအိၣ်ဒီးနၤဒ်န့ၣ်, တနံၤညါအံၤ နမ့ၢ်ပှၤရှုံးဒ်လဲၣ်မးတသ့ဘၣ်. အဂ့ၢ်ဒ်လဲၣ် နအိၣ်ဒီးကစၢ်ယွၤအဃိန့ၣ်လီၤ. အဃိန့ၣ် ပမ့ၢ်ကွၢ်ဝဲဒၣ် တၢ်စံးထီၣ်ပတြၢၤ 46 ဆၢဖိ 10 အိၣ်ဃိကလာ် ဒီးသ့ၣ်ညါလၢယမ့ၢ်ယွၤ. အဃိန့ၣ် ပမ့ၢ်ကွၢ်ဒၣ်ဖဲလံာ်မၤကူး အဆၢဖးဒိၣ် 10 န့ၣ် ပကထံၣ်ဘၣ်ဒၣ် မၤကူးအဆၢဖးဒိၣ် 4 န့ၣ် ဖဲပကစၢ်ခရံာ် ဒီးအပျဲၢ်အဘီၣ်သ့ၣ်တဖၣ်ခီဝဲဒၣ်ပီၣ်လဲၣ်, ပကထံၣ်ဘၣ်လၢတၢ်မၤအသးလၢ ကစၢ်ခရံာ် အဝဲဒၣ်အပျဲၢ်အဘီၣ်သ့ၣ်တဖၣ် တရ့လိာ်မုာ်လိာ်အသးဒီးအီၤလီၤ. အဃိတနံၤအံၤလံာ်စီဆှံတဲဒၣ် ရ့လိာ်နသးဒီးယွၤတက့ၢ်. နကအိၣ်မုာ်လီၤ. တနံၤအံၤပဝဲပအိၣ်တမုာ်န့ၣ် မ့ၢ်လၢဖးရ့ဒီးထံဂ့ၢ်ကီၢ်ဂ့ၢ်အတၢ်ကစီၣ်, မ့ၢ်လၢဖးရ့ဒီးပှၤကညီလၢပမုၢ်လၢ်တၢ်တသ့အဃိန့ၣ် ဘျီဘျီပအိၣ်တမုာ်. ဘၣ်ဆၣ်လံာ်စီဆှံဒ်သိးလိပှၤ အပျဲၢ်အဘီၣ်တကတိၤတၢ်ဒီးအီၤအဃိန့ၣ် ကစၢ်ခရံာ်မံဘၣ်အသးန့ၣ်လီၤ. ဖဲန့ၣ်တၢ်ကီတၢ်ခဲ လၢအမ့ၢ်ဒၣ်ကလံၤမုၢ်ဒီးလပီတခါန့ၣ် အဲၣ်ဒိးဒိၣ်ထီၣ်ခဲလၢာ် ပတသ့ၣ်ညါ, ဖဲခရံာ်အမံဒီးအဝဲဒၣ်ဒိၣ်လီၤ. ကၢၤကွၢ်ဝဲဒ်အပျဲၢ်အဘီၣ်သ့ၣ်တဖၣ် တကွၢ်တအိၣ်နီတဂၤ, ပှၤနၢၤထံ, ပှၤနၢၤတၢ်ခဲလၢာ် လၢအဝဲသ့ၣ်အတၢ်လဲၤခီဖျိပူၤတနီၤနီၤန့ၣ် အိၣ်ဒီးအကဘီ အကူၣ်ဘၣ်သ့ၣ်တဖၣ်ဒၣ်လဲာ်အိၣ်ဝဲဒၣ်လီၤ. ဘၣ်ဆၣ်တနံၤညါအံၤ ကဘီလၢအဝဲသ့ၣ်ပာ်ဝဲဒၣ်န့ၣ် လပီဒ်တပာ်ဝဲဘၣ်နီၤ, ကလံၤဒ်တပာ်ဝဲဘၣ်. ပှၤလၢအပာ်ကဘီ, ပှၤလၢအပာ်ကလံၤ, ဒီးပှၤလၢအပာ်နသးသမူန့ၣ် မ့ၢ်ပှၤတဂၤလၢနတရ့လိာ်နသးဒီးအီၤန့ၣ်လီၤ. အဝဲသ့ၣ်ဂံၢ်ကျဲးစၢးကၢၤကဘီ ဒ်သိးသုတလီၤဘျၢၣ်လီၤ. ဘၣ်ဆၣ်အဝဲသ့ၣ်အတၢ်အိၣ်မူအီၤန့ၣ်ကလီၤဘျၢၣ်လီၤ တသ့ၣ်ညါ. အဃိတနံၤအံၤ ပှၤလၢအမၤစၢၤနကဘီသ့ ဒီးမၤစၢၤနသးသမူသ့န့ၣ် မ့ၢ်ဒၣ်ကစၢ်ခရံာ်လၢနအိၣ်ဒီးအီၤ, လၢနပာ်အီၤလၢလီၢ်ခံ, လၢနတရ့ဒီးအီၤ, လၢနဒုးမံအီၤတဂၤအံၤန့ၣ် ကိးပၢၢ်လီၤအီၤ. ဖဲပထံၣ်ဘၣ်အဝဲသ့ၣ်ကိးပၢၢ်လီၤကစၢ်ခရံာ်အဃိ တၢ်ဆၢကတီၢ်ခဲအံၤန့ၣ်မ့ၢ်ဒၣ်ဆၢကတီၢ်လၢခရံာ် ကဘၣ်တီခိၣ်ရိၣ်မဲက့ၤဝဲဒၣ် သးသမူတၢ်လဲၤလၢအိၣ်တ့ၢ်သ့ၣ်တဖၣ် ဘၣ်လံတဘၣ်ဝးလၢၤတဂ့ၤ နကလီၤဘှံးတလၢလီၤ. စီၤပတဲဒ်ဒ်တမ့ၢ်လၢပတဘၣ်ကျဲးစၢးဘၣ်တမ့ၢ်ဘၣ်. တနံၤညါအံၤကျဲးစၢးတၢ် ဘၣ်ဆၣ်ကျဲးစၢးတၢ် ခီဖျိလၢကစၢ်ယွၤအတၢ်တီခိၣ်ရိၣ်မဲအဖျါအဂ့ၢ်ဒ်လဲၣ်. ပှၤလၢအမၤနၢၤဟီၣ်ခိၣ်န့ၣ် မ့ၢ်ဒၣ်ထဲခရံာ်တဂၤအဃိန့ၣ် ပဝဲသ့ၣ်တဖၣ်ဖဲကစၢ်ခရံာ်ဂဲၤဆၢထၢၣ် ဒီးဒူကလံၤ ဒီးလပီလီၤ. တနံၤညါအံၤ အဝဲအစံးတၢ်ဘၣ်တ့ၢ်, အဝဲဒူဝဲပၢသ့ နဲနမၤတနၢၤဘၣ်. ဖဲန့ၣ်လံာ်စီဆှံတဲလဲၣ်, ဒီးကလံၤဒီးလပီ အိၣ်က့ၤဝဲဂၢၢ်တပၢၢ်လီၤ. တၢ်ဂၢၢ်တပၢၢ် ပထံၣ်ဘူးဒၣ်ဖံတဘျီလီၤ. တၢ်လၢလပီဒီးကလံၤန့ၣ်တဂၢၢ်နီတဘျီ. ဘၣ်ဆၣ် ပင်လယ်နှင့်လှိုင်းတို့သည် အလွန်ငြိမ်သက်လျက်ရှိ, ငြိမ်သက်. အဃိန့ၣ်ပထံၣ်ဘၣ်ဝဲဒၣ် တနံၤညါအံၤ ပဝဲသ့ၣ်တဖၣ် တၢ်ကတိၤလၢပတဲန့ၢ်ယၤ တၢ်ကီလံ, ဘၣ်မၤဒ်လဲၣ် တၢ်ကီလံ. ဘၣ်ဆၣ်လံာ်စီဆှံပူၤ လၢတၢ်ကီမး ပထံၣ်ဘၣ်ဝဲဒၣ် စီၤအၤဘြၤဟၣ် တၢ်ကီကတၢၢ်လၢအဂီၢ်လီၤ. ကဘၣ်လုၢ်ထီၣ်အဖိခွါ, မ့ၢ်တၢ်ကီလံအဆၢကတီၢ်န့ၣ် စီၤအၤဘြၤဟၣ်မၤန့ၢ်ဘှဲၣ်တခါလၢတၢ်မနုၤလဲၣ်. စီၤအၤဘြၤဟၣ်ကစၢ်ယွၤတဲ, အါ, ယမၤကွၢ်နၤ, ဒီးနတညၣ်ယၤဘၣ်. နမ့ၢ်ပှၤတဂၤလၢအနာ်ယၤ. အဃိန့ၣ် တၢ်နာ်အပၢ်န့ၣ် ဟဲထီၣ်လၢတၢ်ကီလံအဆၢကတီၢ်လီၤ. ပထံၣ်ဘၣ်လၢ မုၣ်ကီၤ ကမၤကီၤသ့ၣ်တဖၣ် ဖဲပှၤလဲၤပၢနုာ်လၢာ်လၢအတၢ်ကိၢ်ပူၤ အဝဲသ့ၣ်အတၢ်မူန့ၣ် အေးဆေးဆေး အဲၣ်ဒိးအိၣ်ဒၣ် အေးဆေးဆေးလီၤ. ဘၣ်ဆၣ်ဖဲပှၤလဲၤပၢနုာ်လၢာ်ဖိတဖၣ် တၢ်ကီလံ. ဘၣ်ဆၣ်လၢာ်လၢအဝဲသ့ၣ်အိၣ်လၢအပူၤန့ၣ် ဖုံဘၢဖုံဘၢဝဲလၢအမဲာ်ထံဒီးလၢခံလၢာ်လၢ အခိၣ်ဒီးအစုတဖျၢၣ်အံၤန့ၣ် ကဲထီၣ်က့ၤဝဲဒၣ် တၢ်မလၤလၢပကိးလၢပလဲလၢမ့ၢ်ဖဲ သ့ဝဲဒၣ်လီၤ. တၢ်ကီလံဆၢကတီၢ် ခဲန့ၣ်ဝဲဒၣ်မနုၤလဲၣ်, တၢ်ကီလံဆၢကတီၢ်. နကွၢ်လၢထံသးကီၢ်သးကီလံ, လၢပကွၢ်ကဒီးလၢတၢ်လဲၤတၢ်က့ၤကီလံ, ပထံၣ်ဘၣ်ဒၣ် တၢ်ကီလၢအဆၢကတီၢ်ကပၤပၤန့ၣ် ကစၢ်ယွၤခိးဝဲဒၣ် မ့ၢ်လၢယဖိပလဲၣ်တဂၤအပူၤ, တၢ်လၢယသးလီခဲထီၣ်လဲၣ်, မ့ၢ်ယဖိပလဲၣ်တဂၤအပူၤ, တၢ်လၢယသးလီခဲထီၣ်လဲၣ်. အဃိန့ၣ် တနံၤအံၤကစၢ်ယွၤသးလီဝဲဒၣ် ဖဲတၢ်အကီတၢ်အမုာ်ခါဒ်တသံသးကွၢ်, အပျဲၢ်အဘီၣ်သ့ၣ်တဖၣ်လဲၤတၢ် ဖဲအိၣ်လၢလပီဖီခိၣ်ခါတသံသး, ဘၣ်ဆၣ်ဖဲထံနုာ်လၢကဘီပူၤဒ်သံသးလီၤ. အဃိတနံၤအံၤပဝဲသ့ၣ်တဖၣ် ကမ့ၢ်ဝဲဒၣ်ထံနုာ်လၢကဘီပူၤအဆၢကတီၢ်န့ၣ်, ဖဲန့ၣ်တနံၤအံၤ ပထံၣ်ဘၣ်ဝဲဒၣ် ပှၤလၢအသန့ၤသးလၢကစၢ်ယွၤအပူၤသ့ၣ်တဖၣ်, တၢ်လုၢ်ဒိၣ်ပှ့ၤဒိၣ်လၢကစၢ်ယွၤသးလီဟဲထီၣ်လီၤ. အဃိန့ၣ်တနံၤအံၤ 1 ပ့းတရူး ဆၢဖးဒိၣ် 1 ဆၢဖိ 23 န့ၣ်, တနံၤညါအံၤတမ့ၢ်ပအိၣ်ဖျဲၣ်လၢၤလၢတၢ်အုၣ်သံကျၣ်သံလၢၤဘၣ်. ပတမ့ၢ်ပှၤသ့ၣ်တဖၣ် လၢအိၣ်ဖျဲၣ်လၢတၢ်အုၣ်သံကျၣ်သံလၢၤ, အဂ့ၢ် ပကစၢ်မးတမ့ၢ်တၢ်အုၣ်သံကျၣ်သံန့ၣ်, ပအိၣ်ဖျဲၣ်ဝဲဒၣ်လၢပကစၢ် လၢအမ့ၢ်ဝဲဒၣ် 1 ပ့းတရူး 1:23 န့ၣ်တဲလဲၣ်, သုတအိၣ်ဖျဲၣ်ကဒီးလၢတၢ်အချံလၢအုၣ်သံကျၣ်သံဘၣ်. မ့ၢ်လၢတၢ်တအုၣ်သံကျၣ်သံဘၣ် လၢယွၤအကလုၢ်အကထါ လၢအမူဝဲ, တနံၤညါအံၤ နမူဘၣ်, ဒုးမူအီၤဒီးကစၢ်အကလုၢ်ကထါ, ဒီးအိၣ်ဝဲဆိးဝဲလီၤထူလီၤယိာ်လီၤ. ပမ့ၢ်ဆဲးဖးဝဲဒၣ် ဖဲ 24 န့ၣ်, တၢ်ဖံးတၢ်ညၣ်ခဲလၢာ်မၤအသးဒ်နီၣ်ဧိၤမံၤဧိၤအသိးလီၤ. ဒီးအလၤကပီၤခဲလၢာ်ဒ်နီၣ်ဧိၤမံၤဧိၤအဖီအသိးလီၤ. နီၣ်ဧိၤမံၤဧိၤဃ့ထီၣ်ကွံာ်, အဖီလီၤပလ့ၤကွံာ်လီၤ. မ့မ့ၢ်ယွၤအကလုၢ်ကထါန့ၣ် အိၣ်ဝဲဆိးဝဲလီၤထူလီၤယိာ်လီၤ. ဒီးအဝဲန့ၣ်မ့ၢ်အကလုၢ်ကထါလၢပှၤစံၣ်တဲၤတဲလီၤ တုၤလၢတၢ်သးခုကစီၣ်လီၤ. အဃိတနံၤညါအံၤပဝဲသ့ၣ်တဖၣ်မ့ၢ် ခ ခီဖျိလၢပနၢ်ဟူကစၢ်ကလုၢ်ကထါအံၤန့ၣ် မ့ၢ်ဝဲဒၣ်တၢ်သးခုကစီၣ်လၢအမ့ၢ်ဒၣ် ကစၢ်အတၢ်အၢၣ်လီၤအံၤ တလီၤနံၤလီၤဘဲတဟးဂူာ်တဟးဂီၤနီတဘျီ မ့ၢ်တၢ်လၢအမူအဃိန့ၣ် တနံၤအံၤ လၢတၢ်အိၣ်သး လၢတၢ်ဆီၣ်သနံးလၢပတဲတၢ်အကီလံအဆၢကတီၢ်န့ၣ် တနံၤအံၤ သ့ၣ်နီၣ်ထီၣ်က့ၤ ကစၢ်ယွၤအိၣ်ဒီးအတၢ်အၢၣ်လီၤ လၢတဆီတလဲဘၣ် လၢပကနာ်အီၤ လၢပဝဲတၢ်အိၣ်မူလၢခဲအံၤ ဒီးတၢ်လၢဆူညါ လၢပကသန့ၤပသးလၢအီၤ ဒီးမူလၢအဝဲဒၣ် အကလုၢ်ကထါအပူၤ ဒီးမၤနၢၤဟုၣ်တၢ်ဒီးကိးဂၤဒဲးတက့ၢ်န့ၣ် မ့ၢ်တနံၤအံၤကစၢ်ကလုၢ်ကထါ လၢပဒုးသ့ၣ်နီၣ်ထီၣ်လိာ်သကိးပသးန့ၣ်လီၤ. ထီဘိမ့ၢ်မၤလိလံာ်စီဆှံဒ်ပတဲဝဲဒၣ် လံာ်စီဆှံဒ်ပမၤလိအီၤဝံၤလံ, ဘၣ်ဆၣ်တၢ်အိၣ်မူဒ်ဘၣ်မလဲၣ်, ကစးထီၣ်ဒၣ်အသးခဲအံၤ ခီဖျိလၢပနၢ်ဟူအီၤဝံၤ ပကစးထီၣ်မူထွဲအီၤန့ၣ်လီၤ. မ်ယွၤဆိၣ်ဂ့ၤက့ၤ တနံၤအံၤပှၤကိးဂၤဒဲး, ဒီးတနံၤအံၤတၢ်သးခုကစီၣ်လၢမ့ၢ်ကစၢ်ကလုၢ်ကထါလၢအမူဝဲအံၤန့ၣ် ကဒုးမူပဝဲသ့ၣ်တဖၣ် ဖဲပဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံး လၢအကီကတၢၢ်အကီကတၢၢ်အံၤန့ၣ် ကစၢ်ယွၤအိၣ်ဒီးတၢ်အၢၣ်လီၤ လၢပှၤကိးဂၤဒဲးအဂီၢ်တက့ၢ်. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ပသရၣ်ဒိၣ် ဒိၣ်နီၢ်မး လၢဟ့ၣ်ခီဟ့ၣ်နီၤပှၤလၢယွၤအကလုၢ်ကထါအဃိလီၤ. ခဲအံၤန့ၣ် ပနၢ်ဟူဘၣ်တၢ်သးဝံၣ်လၢပၢ်သ့ၣ်တဖၣ်အအိၣ်တယုၢ်န့ၣ်လီၤ. တၢ်ဘျုးဒိၣ်မးလီၤ. စံးဘျုးဘၣ်ပၢ်ကိးဂၤဒဲး လၢတၢ်စံးထီၣ်ပတြၢၤမၤလၤကပီၤကစၢ်ယွၤ လၢတၢ်သးဝံၣ်လၢအမုာ်အဃိန့ၣ်လီၤ. တၢ်အဒိၣ်ကတၢၢ်ဒုး ပစံးဘျုးက့ၤကစၢ်ယွၤဒိၣ်မး, ခီဖျိလၢကစၢ်အဘျုးအဖှိၣ်တၢ်ဆိၣ်ဂ့ၤတၢ်ကတဲာ်ကတီၤအဃိဒီး တနံၤညါအံၤ ပအိၣ်ဒီးနီၢ်သးတၢ်အီၣ်တၢ်အီသ့ၣ်တဖၣ် လၢကစၢ်ကတဲာ်ကတီၤန့ၢ်ပှၤပအီၣ်ဘၣ် မ့ၢ်တၢ်လၢအဝံၣ်ဘဲ, ဒီးတကးဒံးဘၣ် ပအိၣ်စ့ၢ်ကီးဒီးပှၤမၤသကိးတၢ်သ့ၣ်တဖၣ် လၢတဂၤလၢအလီၤဒၣ်ဝဲ လၢတၢ်ဟ့ၣ်လီၤအသးလၢတၢ်မၤသကိးတၢ်အဃိဒီး သးခုဒီးစံးဘျုးဘၣ်ပှၤလၢအမၤသကိးတၢ်ကိးဂၤဒဲးန့ၣ်လီၤ. ဒီးတနံၤညါအံၤ စံးဘျုးဆိပာ်စ့ၢ်ကီး ပဝဲသရၣ်ဒိၣ်လၢအမ့ၢ်ဝဲဒၣ် ပဝဲသရၣ်ဒိၣ်မူကပီၤ လၢအဝဲဒၣ်ကဘါထုကဖၣ်ဒီးဆၢဂ့ၤဆၢဝါက့ၤ တနံၤညါအံၤ ပဝဲယွၤအပှၤဂီၢ်မုၢ်သ့ၣ်တဖၣ် ဃုာ်ဒီးတနံၤညါအံၤတၢ်လၢ တၢ်ထုကဖၣ်အဂ့ၢ်တနီၤလၢပပာ်ဖျါထီၣ်သ့ၣ်တဖၣ်အဃိဒီး စံးဘျုးဘၣ်ပဝဲသရၣ်ဒိၣ်နီၢ်မးစ့ၢ်ကီးန့ၣ်လီၤ. ဒီးခဲအံၤဒုးပကလဲၤလၢတၢ်ထုကဖၣ်အဆၢကတီၢ်လီၤ. ဒီးတချုးလၢပလဲၤဒံးလၢတၢ်ထုကဖၣ်အဆၢကတီၢ်ဒံးဘၣ်န့ၣ်ဒီး ပကအဲၣ်ဒိးပာ်ဖျါထီၣ်တၢ်ဂ့ၢ်တၢ်ကျိၤတနီၤလီၤ. ဒီးဆီဒၣ်တၢ်တနံၤညါအံၤ ပကသ့ၣ်နီၣ်ဘါထုကဖၣ် ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ ဒီးပှၤလၢအချုးန့ၢ်နံၣ်သးခုသ့ၣ်တဖၣ် လၢတနံၤညါအံၤအတီၢ်ပူၤ ဒီးတကးဒံးဘၣ် လၢပှၤဘၣ်ဆူးဘၣ်ဆါ ပှၤလၢပကသ့ၣ်နီၣ်အကျါန့ၣ်ဒီး ပညါသးဖှံ အိၣ်တဆူၣ်ဘၣ်, ပကသ့ၣ်နီၣ်အီၤ အိၣ်လၢထံဂၤကီၢ်ဂၤလီၤ. ဘၣ်ကလဲၤခီဖျိကွၢ်ဆၢၣ်မဲာ် နီၢ်ခိတၢ်ဂံၢ်စၢ်ဘါစၢ်အဖီခိၣ် ပကသ့ၣ်နီၣ်ဘၣ်စ့ၢ်ကီး ပညါသးဖှံ လၢဘၣ်လဲၤခီဖျိကွၢ်ဆၢၣ်မဲာ် တၢ်ဆူးတၢ်ဆါ ဒ်န့ၣ်အသိး ပတံၤညၣ်ထူစ့ၢ်ကီး အခဲအံၤဘၣ်အိၣ်လၢတၢ်ဆါဟံၣ်လၢယိၤကီၢ် သ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. မ့ၢ်ကလၢပတဲလၢပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်အကျါန့ၣ်ဒီး ဒီပုၢ်ဝဲၢ်မုၣ် Jessie Anna ဖိခွါဖိ လၢတနံၤညါအံၤ 9 နံၣ် ချုးန့ၢ်နံၣ်အိၣ်ဖျဲၣ်ဆၢက့ၤခွံဝီတဝီ သ့ၣ်နီၣ်ဒီးဘါထုကဖၣ်စ့ၢ်ကီး လၢတၢ်ဆၢဂ့ၤဆၢဝါက့ၤ ဖိခွါဖိ လၢတၢ်ချုးန့ၢ်နံၣ်အိၣ်ဖျဲၣ်ဆၢက့ၤအဂီၢ်စ့ၢ်ကီးန့ၣ်တက့ၢ်. တနံၤညါအံၤ ဝဲၢ်ခွါ ကိၣ်ရှ့ကၠံ အဝဲဒၣ် လဲၤတိၢ်ဝဲဒၣ်တၢ်အိၣ်ဖှိၣ်သိလ့ၣ် license ဒီးတနံၤညါအံၤ ဂီၤခီ 7 နၣ်ရံၣ်ဒီး ကဘၣ်နုာ်လီၤဝဲဒၣ်အဃိဒီး သ့ၣ်နီၣ်ဘၣ်စ့ၢ်ကီး အဝဲၢ်ခွါကိၣ်ရှ့ကၠံ လၢတၢ်နုာ်လီၤ သိလ့ၣ် license တၢ်ခဲလၢာ်ခဲဆ့ကဘၣ်လီၤဘၣ်စး ဒီး ပနာ်လၢမ့ၢ်ဝံၤဆိဒီးကဟဲက့ၤလီၤ. အဃိဒီးတၢ်လဲၤတၢ်က့ၤသ့ၣ်တဖၣ် သ့ၣ်နီၣ်စ့ၢ်ကီးလၢတၢ်ထုကဖၣ် ဒီးတၢ်အဂုၤအဂၤသ့ၣ်တဖၣ်ဒီး ပဝဲသရၣ်ဒိၣ်လၢကဘါထုကဖၣ်စ့ၢ်ကီးသ့ၣ်ညါလီၤ. ဒီးဒ်ကစၢ်သးမုၣ်စီဆှံ ထိးဘၣ်ပသရၣ်ဒိၣ်အသိးန့ၣ်ဒီး ကဘါထုကဖၣ်တၢ်ခဲကစ့ၢ်ကီးန့ၣ်လီၤ. အဆိ ပကရူၢ်သကိး ပ motto လၢအမ့ၢ်ဝဲဒၣ် ခံကွဲးနီၣ်တၢ် ဆၢဒိၣ် 7 အဆၢဖိ 14 မ့ၢ်ဝံၤဒီး ပကသးဝံၣ်တၢ်ထုကဖၣ် တၢ်သးဝံၣ်ထဲတဆၢဝံၤဒီး ဟ့ၣ်လီၤက့ၤတၢ်ဆၢကတီၢ် ဆူပဝဲသရၣ်ဒိၣ်မူကပီၤအစုပူၤလၢတၢ်ထုကဖၣ်အဂီၢ်န့ၣ်လီၤ. တၢ်ထုကဖၣ်မ့ၢ်ဝံၤအဃိန့ၣ်ဒီး ပကရူၢ်ဆီၣ်ထွဲလၢကစၢ်ခရံာ်အတၢ်ထုကဖၣ် သးဝံၣ်မၤကတၢၢ်က့ၤလၢ စူၢ်နာ်ပသးခုကျ့ထီၣ်မဲာ် မ့ၢ်ဝံၤဒီး ပဝဲသရၣ်ဒိၣ်မူကပီၤကဆိၣ်ဂ့ၤပျၢ်က့ၤတၢ် ဒီးပသရၣ်ဒိၣ်ခံဂၤစလၢာ် ကမၤသကိးတၢ်လၢတၢ်ဆိၣ်ဂ့ၤပျၢ်က့ၤတၢ်န့ၣ်လီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤထံကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ဝံၤအလၢဟီၣ်ခိၣ်လီၤ. ဒုးထီၣ်လီၤယၤ လၢယွၤမဲာ်ညါ ကယဲၢ်ယသးလီၤတၢ် တၢ်ကီတၢ်ခဲ ဘါထုကဖၣ်သကိး. ပပၢ်သးဘိစီဆှံယွၤဧၢ, ပစံးဘျုးနၤဒိၣ်မးလီၤ. မုၢ်နံၤမုၢ်သီဆၢကတီၢ်နၣ်ရံၣ်သ့ၣ်တဖၣ် ပအိၣ်လၢဟီၣ်ခိၣ်အဃိဒီး ဟီၣ်ခိၣ်အတၢ်ကီတၢ်ခဲ တၢ်ကွၢ်ဆၢၣ်မဲာ် တၢ်လဲၤခီဖျိ လၢတဂၤအလီၢ်ဒၣ်ဝဲ တဂၤအလီၢ်ဒၣ်ဝဲန့ၣ် ပဘၣ်လဲၤခီဖျိအီၤကီကီခဲခဲဘၣ်ဆၣ်သနာ်က့ ကစၢ်ယွၤမ့ၢ်ပဂံၢ်ပဘါ, ကစၢ်ယွၤမ့ၢ်ပတၢ်မုၢ်လၢ်, ကစၢ်ယွၤမ့ၢ်ပလၢၢ်ပလ့ပတိာ်ပတာ်ပတၢ်သန့ၤအလီၢ်အဃိဒီး ပအိၣ်မူဘၣ်မုၢ်နံၤကိၢ်ဂီၤကီခဲဒၣ်လဲာ်န့ၣ် ပမ့ၢ်ပှၤသ့ၣ်တဖၣ် သူၣ်ဖှံသးညီ သူၣ်ခုသးခု, ဒီးအိၣ်စဲဘူးဒီးအသးလၢကစၢ်ခီၣ်ထံးမဲာ်ညါ လၢကစၢ်ယွၤလၢပကျဲကိးဘိဒဲးအပူၤ န့ၢ်ဝဲသ့ဝဲအဃိဒီး မ့ၢ်တၢ်လၢပဘၣ်စံးဘျုးမၤလၤမၤကပီၤက့ၤကစၢ်အမံၤလီၤ. တၢ်ဘျုးဒိၣ်မးကစၢ်ယွၤဧၢ, တကတီၢ်ဒီးနၣ်ရံၣ်ဒၣ်လဲာ် လၢပတၢ်သူၣ်ဘူၣ်သကိးပသးဆူကစၢ်အဂီၢ်ထံး, လၢတၢ်ဘူၣ်သကိးဘါသကိး, ပနၢ်ဟူဘၣ်ယွၤအကလုၢ်ကထါ မ့ၢ်တၢ်လုၢ်ဒိၣ်ပှ့ၤဒိၣ်လီၤ. ကစၢ်သးဘိယွၤ အိၣ်ဒီးတၢ်ကလုၢ်သ့ၣ်တဖၣ်လၢပနၢ်ဟူအီၤအါမးလၢပနၢ်ပူၤ, ဒီးတၢ်လၢပနၢ်ဟူအီၤအါမးန့ၣ် တၢ်လၢအသီၣ်သ့ၣ်တဖၣ်န့ၣ် တၢ်လၢအမၤမုာ်ပသး, မ့ၢ်တၢ်လၢစှၤဝဲဒိၣ်မး ကၤဝဲဒိၣ်မးအဆၢကတီၢ်, တကတီၢ်အံၤပနၢ်ဟူဘၣ်ယွၤအကလုၢ်ကထါလၢအသီၣ်ထီၣ်, ဒီးတၢ်လၢပနၢ်ဟူအီၤဒီး တၢ်လၢအမၤဂၢၢ်မၤကျၢၤပှၤန့ၣ် မ့ၢ်တၢ်လၢပနၢ်ဟူအီၤလၢမုၢ်ဂီၤနၣ်ရံၣ်လၢယွၤအကလုၢ်ကထါလီၤ. တၢ်ဘျုးဒိၣ်မး ယွၤအတၢ်အၢၣ်လီၤအီလီၤန့ၣ် အိၣ်ဝဲဒၣ်လၢတၢ်အကီအကီအကီကတၢၢ်အပူၤ, အဃိန့ၣ်ဒီး တနံၤအံၤပတၢ်လဲၤခီဖျိသကိးတၢ် ဟီၣ်ခိၣ်အမဲာ်ဖံးခိၣ် မ့ၢ်ကီမ့ၢ်ခဲ မ့ၢ်ဘၣ်ကိၢ်ဘၣ်ဂီၤလၢပှၤကညီအမဲာ် ဒ်လဲၣ်ဂ့ၤ ထဲလဲၣ်ဂ့ၤ, တကတီၢ်အံၤဒ်ဒီး ပကဂၢၢ်ကျၢၤက့ၤသကိး လၢကစၢ်ယွၤအကလုၢ်ကထါအပူၤ, လၢကစၢ်ယွၤအတၢ်အၢၣ်လီၤအီလီၤအပူၤန့ၣ်ဒီး မ့ၢ်ဝဲဒၣ်မုၢ်တဂီၤနၣ်ရံၣ် ပဟံးန့ၢ်သကိးဘၣ်သးတၢ်ဂံၢ်တၢ်ဘါအဃိဒီး တၢ်ဘျုးဒိၣ်မးလီၤ. ကစၢ်သးဘိယွၤ တကတီၢ်အံၤ ပအိၣ်သကိးဆိသကိး, ပကအိၣ်ဝဲလၢထံအါဘ့ၣ်ကီၢ်အါဘ့ၣ်အပူၤ, ပကအိၣ်ဒီးပတၢ်ဂ့ၢ်တၢ်ကျိၤအါမးလၢပအဲၣ်ဒိးတဲဘၣ်ပကစၢ်ယွၤ, ဒ်သိးကစၢ်ယွၤကဟ့ၣ်ပှၤ တၢ်ဆိၣ်ဂ့ၤ, တၢ်ထူၣ်ဖျဲး, တၢ်မၤနၢၤ, တၢ်သးခုအဂီၢ်လီၤ. လၢတၢ်န့ၣ်အဃိဒီး တကတီၢ်အံၤ ပပာ်ဖှိၣ်ထီၣ်ပသးတဖျၢၣ်ဃီလၢကစၢ်ခီၣ်ထံးမဲာ်ညါလၢ တၢ်ဆီၣ်လီၤသကိးပသးလၢကစၢ်အဂီၢ်ထံးအံၤ, ကစၢ်ယွၤဧၢ, အဆိပျဲပျၢ်ကလီၤဘၣ်ပတၢ်ဂံၢ်စၢ်ဘါစၢ်, ပတၢ်တလၢတပှဲၤ ပတၢ်လီၤတူာ်လီၤကာ်, ပသ့ၣ်ညါလၢအမ့ၢ်တၢ်ဂ့ၤဒီး သနာ်က့ဒီး ပမၤအီၤတထီၣ်ဘး ပမၤအီၤတလၢတပှဲၤဒီး ကစၢ်ယွၤကလုၢ်ကထါတဲဝဲ သုသ့ၣ်ညါလၢအမ့ၢ်တၢ်ဂ့ၤဒီး သုတမၤန့ၣ်မ့ၢ်တၢ်ဒဲးဘးလီၤ. လၢတၢ်န့ၣ်အဃိဒီး ပျဲပျၢ်ကလီၤဘၣ်ပတၢ်ဂံၢ်စၢ်ဘါစၢ်, ပသ့ၣ်ညါလၢအမ့ၢ်တၢ်ဂ့ၤဒၣ်လဲာ် ပမၤအီၤတထီၣ်ဘး ပမၤအီၤတသ့တဘၣ်သ့ၣ်တဖၣ်န့ၣ်ဒီး ကဲထီၣ်တၢ်ဒဲးဘးလၢပဂီၢ်အဃိဒီးပျၢ်ပှၤ, ဒီးတၢ်တနီၤန့ၣ်ဒီး လၢတၢ်တပာ်သူၣ်ပာ်သးအပူၤ ပမၤဘၣ်ဒီး ကဲထီၣ်တၢ်ကမူၤကမၣ်ဖးဒိၣ်, ကဲထီၣ်တၢ်တဃံတလၤဖးဒိၣ်, ကဲထီၣ်တၢ်သူၣ်သပှီၤဖးဒိၣ်, ကဲထီၣ်စ့ၢ်ကီးတၢ်လၢကမၤမဲာ်ဆှးက့ၤပတၢ်အူ, ကဲထီၣ်စ့ၢ်ကီးတၢ်လၢ ကဒုးလီၤစ့ၢ်ကီးပသူၣ်ပသးအါန့ၢ်န့ၣ် မ့ၢ်စ့ၢ်ကီးတၢ်လၢအမၤဘၣ်ဒိဘၣ်ထံးက့ၤယွၤအမံၤလၤကပီၤအဃိဒီး ဝံသးစူၤပျဲပျၢ်ကလီၤဘၣ်ပတၢ်ဂံၢ်စၢ်ဘါစၢ်ကိးမံၤဒဲး လၢတကတီၢ်နၣ်ရံၣ်အံၤ, ဒီးဒိကနၣ်ဘၣ်ပတၢ်ထုကဖၣ် ပမ့ၢ်တဲဖျါအီၤလၢကတီၢ်အံၤ လၢတၢ်ဂ့ၢ်တၢ်ကျိၤမ့ၢ်တသ့ဒၣ်လဲာ်န့ၣ်, တၢ်လၢအိၣ်လၢပသးပူၤကိးဂၤဒဲးလၢပဆှၢထီၣ်သကိးအီၤလၢတကတီၢ်နၣ်ရံၣ်အံၤန့ၣ်, ကစၢ်သးဘိယွၤဧၢ, နကမ့ၢ်နဲကစၢ်လၢအမၤပှဲၤက့ၤပှၤဒီးယွၤအတၢ်ဘျုးတၢ်ဖှိၣ် ယွၤအတၢ်ဆိၣ်ဂ့ၤဆိၣ်ဝါ ထူးထူးတီၤတီၤတက့ၢ်န့ၣ်, မ့ၢ်ပတၢ်ဆှၢထီၣ်သကိးပသးဆူနအိၣ်န့ၣ်လီၤ. ကစၢ်သးဘိယွၤ, ဆၢကတီၢ်ခဲအံၤ ပတၢ်လဲၤခီဖျိသကိးတၢ်လၢဟီၣ်ခိၣ် အိၣ်ဒီးတၢ်ဂ့ၢ်တၢ်ကျိၤအါမးအကျါဒုဒီး ပအိၣ်ဒီးထံဂ့ၢ်ကီၢ်ဂ့ၢ်တၢ်လဲၤခီဖျိအကီအခဲသ့ၣ်တဖၣ်လီၤ. ပတဲဘၣ်တ့ၢ်လံလၢကစၢ်ယွၤတဘျီဘၣ်တဘျီ ဒီးကိးဘျီဒဲးန့ၣ်လီၤ. ပဆၢမုၢ်လၢ် ထံကီၢ်တဘ့ၣ်ဘၣ်တဘ့ၣ်လၢပအိၣ်န့ၣ် ပအဲၣ်ဒိးအိၣ်လၢထံမုၢ်ကီၢ်ပၢၤအပူၤလီၤ. သနာ်က့ဒီး ထံဒိၣ်ကီၢ်လဲၢ်မ့ၢ်ဂ့ၤ, ထံကီၢ်လၢအဆံးမ့ၢ်ဂ့ၤ, ဆၢကတီၢ်ခဲအံၤ တၢ်ပူထီၣ်လီထီၣ် တၢ်သဘံၣ်ဘုၣ် ဒီးတၢ်ဂ့ၢ်ကီသ့ၣ်တဖၣ်အိၣ်ထီၣ်အကလုာ်ကလုာ်လၢ ထံကီၢ်ခိၣ်နၢ်မ့ၢ်သ့လၢသးစဲးနီၤဒၣ် ထဲလဲၣ်ထဲလဲၣ်သနာ်က့ဒီး အိၣ်ထီၣ်ဒီးတၢ်ကီတၢ်ခဲအကလုာ်ကလုာ်, တၢ်မဲာ်ထံမဲာ်နိ တၢ်ဖှီၣ်တၢ်ယာ် တၢ်ကိၢ်တၢ်ဂီၤသ့ၣ်တဖၣ်အိၣ်ဒၣ်လၢထံဖိကီၢ်ဖိသ့ၣ်တဖၣ်လၢအိၣ်လၢထံဒိၣ်ကီၢ်လဲၢ်သ့ၣ်တဖၣ်အသိး, လၢပထံပကီၢ်တဘ့ၣ်လၢပအိၣ်လၢ ကီၢ်ပယီၤတဘ့ၣ်အပူၤဒၣ်လဲာ်န့ၣ်ဒီး ပဘၣ်ကွၢ်ဆၢၣ်မဲာ်စ့ၢ်ကီးတၢ်လီၤ. အဝဲဒ်ပတဲအါလီၤတအိၣ်ဘၣ်, ထံဖိကီၢ်ဖိသ့ၣ်တဖၣ် တၢ်ကွၢ်ဆၢၣ်မဲာ်အိၣ်ဒီးမဲာ်ထံမဲာ်နိ တၢ်ကူတၢ်ဂီၤ တၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘီ လၢညါန့ၣ် လၢတၢ်သုးလီၢ်သုးကျဲအဃိဒီးတၢ်ကီတၢ်ခဲအိၣ်, လၢတၢ်ဒုးတၢ်ယၤအဃိဒီးတၢ်ကီတၢ်ခဲအိၣ်, ပတဲလၢတၢ်ကီတၢ်ခဲအိၣ်လၢတၢ်ဒုးတၢ်ယၤလီၤ. အကဲတၢ်တဒုးတယၤတၢ်အလီၢ်စ့ၢ်ကီးမ့ၢ်တၢ်ကီတၢ်ခဲ, အိၣ်စ့ၢ်ကီးဒီးတၢ်ဘၣ်ယိၣ်ဘၣ်ဘီ, အိၣ်စ့ၢ်ကီးဒီးတၢ်ကူတၢ်ဂီၤ, အိၣ်စ့ၢ်ကီးဒီးတၢ်ဘၣ်ပျံၤဘၣ်ဖုးသ့ၣ်တဖၣ်, ကစၢ်သးဘိယွၤဧၢ, လၢတၢ်န့ၣ်အဃိဒီး ပဒိးအးလီၤသကိးပသးဆူကစၢ်အစုပူၤလီၤ. ပအိၣ်မူလၢဟီၣ်ခိၣ်အဃိဒီးဟီၣ်ခိၣ်အတၢ်ဝံတၢ်ယိးန့ၣ်အိၣ်လၢကျဲအကလုာ်ကလုာ်လၢ ပနၢ်ပၢၢ်အီၤတသ့ ပနၢ်ပၢၢ်အီၤတဘၣ်, ပထံၣ်အီၤတသ့ ပထံၣ်အီၤတဘၣ်အပူၤလီၤ. လၢတၢ်န့ၣ်အဃိဒီးကစၢ်ယွၤကအိၣ်ဒီးပှၤ, ပကအိၣ်ဒီးကစၢ်ယွၤ, ပကသးစဲဘူးဒီးကစၢ်ယွၤ, ဒီးပကထံၣ်ဘၣ်ယွၤအတၢ်လီၤလးသ့ၣ်တဖၣ်လၢပသးသမူအတၢ်လဲၤ, ဒီးပကစံးဘျုးစံးဖှိၣ်စံးထီၣ်ပတြၢၤသကိးဒၣ်ကစၢ်ယွၤ. လၢတၢ်န့ၣ်အဃိဒီး ပမ့ၢ်အိၣ်နာ်က့လၢတၢ်ဂ့ၢ်ကီအါမံၤအါကလုာ် လၢတၢ်လဲၤခီဖျိသ့ၣ်တဖၣ်အပူၤန့ၣ် ကစၢ်ယွၤဧၢ, ကဲထီၣ်နဲပဂံၢ်ပဘါ, ပတိာ်ပတးပလၢၢ်ပလ့ ပတၢ်သန့ၤအလီၢ်, ဒီးပကအိၣ်ဘှံးသကိးလၢကစၢ်အဂီၢ်ထံးဒီး ကမ့ၢ်ဒၣ်ဝဲတၢ်သးခုအလၢပှဲၤန့ၣ်, ကစၢ်သးဘိယွၤဧၢ, သိၣ်ပှၤနဲၣ်ပှၤဒီးဆှၢပှၤဒီးပၢပှၤတက့ၢ်. ကစၢ်သးဘိယွၤ, တကတီၢ်အံၤလၢပတၢ်ထုကဖၣ် ပအိၣ်ဒီးပှၤဘၣ်ဆူးဘၣ်ဆါ, သ့ၣ်ညါဘၣ်အညါသးဖှံ, ပသ့ၣ်ညါလၢအဝဲဒၣ်အိၣ်တဆူၣ်ဘၣ်, တၢ်ဆါအက့ၢ်အဂီၤအိၣ်သးဒ်လဲၣ်, ဒီးတၢ်ဆါအလၢန့ၣ်မ့ၢ်ဒိၣ်ထဲလဲၣ် ဆံးထဲလဲၣ် တသ့ၣ်ညါသနာ်က့ဒီး, ကစၢ်သးဘိယွၤဧၢ, မ့ၢ်ကစၢ်အဖိမုၣ်လီၤ. ဒ်တၢ်ထုကဖၣ်အဂံၢ်ပနၢ်ဟူအသိးဒီး, ပဃ့ဘါထုကဖၣ်လၢပညါသးဖှံအဂီၢ်, ကစၢ်ကယၤဒီးကစၢ်အစုစီဆှံ, ကစၢ်ယွၤအစုလၢအပှဲၤဒီးတၢ်စိတၢ်ကမီၤအံၤ ကထိးဘၣ်အီၤ ဒီးကမၤဘျါဘၣ်အတၢ်ဆါဒုဒီး မ့ၢ်ပတၢ်မုၢ်လၢ် ပတၢ်အဲၣ်ဒိး ပတၢ်မိၣ်န့ၢ်သးလီအဃိဒီး ပဃ့ကညးနၤ, ပနာ်စ့ၢ်ကီးလၢအဝဲဒၣ်အဲၣ်ဒိးဝဲဒိၣ်မးအဃိဒီး ဒုးလၢထီၣ်ပှဲၤထီၣ်ဘၣ်စ့ၢ်ကီး ပတၢ်ထုကဖၣ်အံၤ လၢကစၢ်ယွၤကမၤဘျါဘၣ်အတၢ်ဆါန့ၣ်တက့ၢ်. ဒ်န့ၣ်အသိးပအိၣ်စ့ၢ်ကီးဒီးပတံၤညၣ်ထူ, အဝဲဒၣ်အိၣ်လၢတၢ်ဆါဟံၣ်လၢယိၤကီၢ်, ပသ့ၣ်ညါဘၣ်ဒ်န့ၣ် အတၢ်အိၣ်သးမၤသးဒ်လဲၣ်, ဒီးတၢ်ဆူးတၢ်ဆါအက့ၢ်အဂီၤ ဒီးတၢ်ဆါအလၢမ့ၢ်ဒိၣ်ထဲလဲၣ် အါထဲလဲၣ် ပတသ့ၣ်ညါဘၣ်. တုၤလၢတၢ်ဆါဟံၣ်လံအဃိန့ၣ်ဒီး အဝဲအံၤကမ့ၢ်ဝဲဒၣ်တၢ်ဆါတခါလၢအသဟီၣ်ဆူၣ်ဝဲ ဒိၣ်ဝဲ ကီဝဲလၢ ပှၤလၢအတူၢ်ဘၣ်တၢ်ကစၢ်ဖိခွါအံၤအဂီၢ်လီၤ. လၢတၢ်န့ၣ်အဃိဒီးကစၢ်သးဘိယွၤဧၢ, ကတဲာ်ကတီၤစ့ၢ်ကီးတၢ်ဆိၣ်ဂ့ၤလၢအဂီၢ်, မၤဘျါဘၣ်အတၢ်ဆါ, ဒိကနၣ်ဘၣ်ပတၢ်ထုကဖၣ်, ဒိကနၣ်ဘၣ်အဝဲဒၣ်အတၢ်ထုကဖၣ်, ဒီးကစၢ်ကမၤမုာ်ဘၣ်က့ၤအီၤ, ကစၢ်ယွၤကတဲာ်ကတီၤက့ၤတၢ်ဆိၣ်ဂ့ၤလၢအဂီၢ်န့ၣ် မ့ၢ်ပတၢ်ဘါထုကဖၣ်သကွံာ်ကညးစ့ၢ်ကီးန့ၣ်လီၤ. ပှၤအိၣ်ဒီးပှၤဘၣ်ဆူးဘၣ်ဆါဒံးအဃိဒီး အိၣ်စ့ၢ်ကီးဒီးပှၤလၢဘၣ်အံးထွဲကွၢ်ထွဲအဝဲသ့ၣ်တဖၣ်လီၤ. လၢတၢ်န့ၣ်အဃိဒီး ပှၤဆူးပှၤဆါတမ့ၢ်ထဲညၣ်သးဖှံ, တမ့ၢ်ထဲပတံၤညၣ်ထူဘၣ်. ပှၤအဂုၤအဂၤကအိၣ်ဝဲအါမး, ကအိၣ်ဒီးဟံၣ်ဖိဃီဖိ ဒူၣ်ဖိထၢဖိ ဒီပုၢ်ဒီဝဲၢ် ဒီဘူးဒီတံၢ်လၢ ကဘၣ်အံးအီၤကွၢ်အီၤ ကတဲာ်ကတီၤန့ၢ်တၢ်လၢအဝဲသ့ၣ်တဖၣ်အဂီၢ်လီၤ. အဃိန့ၣ်ဒီးကစၢ်သးဘိယွၤဧၢ, ဆိၣ်ဂ့ၤစ့ၢ်ကီး ပှၤလၢအံးထွဲကွၢ်ထွဲဘၣ်ပှၤဘၣ်ဆူးဘၣ်ဆါသ့ၣ်တဖၣ်အံၤ ကအိၣ်ဒီးတၢ်ကူၣ်သ့ကူၣ်ဘၣ်, ကအိၣ်ဒီးတၢ်အဲၣ်တၢ်ကွံ, ကအိၣ်ဒီးတၢ်သူၣ်ကညီၤသးကညီၤ, ကအိၣ်ဒီးတၢ်ဒိသူၣ်ဒိသး, ကအံးထွဲကွၢ်ထွဲပှၤဘၣ်ဆူးဘၣ်ဆါသ့ၣ်တဖၣ်အဂ့ၤကတၢၢ်, ဒီးပှၤလၢအိၣ်ဆူးအိၣ်ဆါသ့ၣ်တဖၣ်စ့ၢ်ကီး ကဒိးန့ၢ်ဘၣ်တၢ်သူၣ်မံသးမံ, ကဒိးန့ၢ်ဘၣ်တၢ်သူၣ်မုာ်သးမုာ်, ခီဖျိလၢဒိးန့ၢ်ဘၣ် ဟံၣ်ဖိဃီဖိ ဒူၣ်ဖိထၢဖိ ဒီပုၢ်ဝဲၢ်တံၤသကိးသ့ၣ်တဖၣ်လၢအတၢ်ခုကယာ်အဂ့ၤ အမုာ်သ့ၣ်တဖၣ်အဃိကသ့န့ၣ် မၤစၢၤဆိၣ်ဂ့ၤတက့ၢ်. ကစၢ်သးဘိယွၤဧၢ, တဂီၤအံၤအိၣ်စ့ၢ်ကီးဒီး ပဖိခွါဖိ လၢ ချုးန့ၢ်ဝဲနံၣ်အိၣ်ဖျဲၣ်ဆၢက့ၤခွံဝီတဝီ ပဒီပုၢ်ဝဲၢ်မုၣ် Jessie Anna အဖိခွါဖိ အဃိဒီးကစၢ်ယွၤကဆိၣ်ဂ့ၤ, ပမ့ၢ်တသ့ၣ်ညါအမံၤသနာ်က့ဒီး ကစၢ်ယွၤသ့ၣ်ညါလၢအမံၤ, ကစၢ်ယွၤသ့ၣ်ညါအဝဲဒၣ်လီၤတံၢ်လီၤဆဲးလီၤ. အဃိန့ၣ်ဒီးပဖိခွါဖိလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤအံၤ, ဒ်ပနၢ်ဟူဘၣ်တ့ၢ်လံတၢ်ကစီၣ်လၢအဝဲဒၣ် ချုးန့ၢ်နံၣ်အိၣ်ဖျဲၣ်ဆၢက့ၤအသိးန့ၣ်, ကမ့ၢ်ဝဲဒၣ်နံၣ်သးခု နံၣ်သးဖှံလၢအဂီၢ်, ဒီးပဝဲဒၣ်ပတၢ်ဆၢဂ့ၤဆၢဝါဘါထုကဖၣ်လၢဖိခွါတဂၤအံၤအဂီၢ်စ့ၢ်ကီး, ကစၢ်ယွၤဧၢ, ပဆှၢထီၣ်သကိးလီၤ. ခွံနံၣ်အတၢ်လဲၤခီဖျိကစၢ်ယွၤစိာ်ဆှၢလံ, ကအိၣ်ဒီးအမိၢ်အပၢ်, ကအိၣ်ဒီးအဒီပုၢ်ဒီဝဲၢ်, ကအိၣ်ဒီးဖံဖုမုၢ်ဂၤဖါတံၢ်သ့ၣ်တဖၣ်လၢအဲၣ်အီၤကဝီၤဃာ်အီၤလီၤ. ကဒိးန့ၢ်ဘၣ်ဝဲ တၢ်ဆိၣ်ဂ့ၤထူးထူးတီၤလၢဒူၣ်ဖိထၢဖိအပူၤ, ဒီးတဘျီဃီ ခွံနံၣ်အတၢ်အိၣ်မူန့ၣ် ကမ့ၢ်ပှၤတဂၤလၢအအိၣ်ဒီးတၢ်မၤလိမၤဒိးလီၤ. လၢတၢ်န့ၣ်အဃိဒီးလၢတၢ်မၤလိမၤဒိးအပူၤ ကစၢ်ယွၤကအိၣ်ဒီးအီၤ, ကစၢ်ယွၤကကတဲာ်ကတီၤတၢ်ဆိၣ်ဂ့ၤလၢအဂီၢ်, တၢ်မၤလိမၤဒိးပူၤ ကအိၣ်ဒီးတံၤသကိးဖိသ့ၣ်တဖၣ် ကမ့ၢ်တံၤဂ့ၤသကိးဘၣ်လၢအဂီၢ်, ကအိၣ်ဒီးသရၣ်သမါသ့ၣ်တဖၣ်လၢသိၣ်လိနဲၣ်ယုာ်အီၤ, ကမ့ၢ်သရၣ်သမါသ့ၣ်တဖၣ်လၢအဲၣ်ဖိအဲၣ်လံၤ အဲၣ်တၢ်ကူၣ်ဘၣ်ကူၣ်သ့လီၤတံၢ်လီၤဆဲးဒီး ကဆှၢပဖိခွါဖိတဂၤအံၤဃုာ်ဒီးတံၤဖိသကိးဖိသ့ၣ်တဖၣ်လၢ တၢ်ကူၣ်ဘၣ်ကူၣ်သ့အကျိၤအကျဲလၢအဂ့ၤအထီၣ်ဘးသ့ၣ်တဖၣ်, ဒီးကကဲထီၣ်ဝဲတၢ်ဆိၣ်ဂ့ၤအကျဲလၢပှဲၤပှဲၤလၢ ပဖိခွါဖိတဂၤအံၤအတၢ်ဒိၣ်ထီၣ်အဂီၢ် သ့န့ၣ်မၤစၢၤဆိၣ်ဂ့ၤတက့ၢ်. ကစၢ်သးဘိယွၤဧၢ, တကတီၢ်အံၤလၢပနၢ်ဟူတၢ်ထုကဖၣ်အဂ့ၢ်ဖီခိၣ်ဒုဒီး ပအိၣ်ဒီးတၢ်ဂ့ၢ်လၢအမ့ၢ်ပဝဲၢ်အၡ့ကၠံလီၤ. အဝဲဒၣ်ဒ်အမ့ၢ်ပှၤတဂၤလၢဘၣ်ကွၢ်ထွဲ ပတၢ်အိၣ်ဖှိၣ်အသိလ့ၣ် ဒီးဆၢကတီၢ်ခဲအံၤဒၣ်လဲာ် အဝဲဒၣ်လၢဘၣ်လဲၤတိထီၣ်ဝဲဒၣ် license အဖီခိၣ်န့ၣ်ဒီး ပဃ့ဘါထုကဖၣ်စ့ၢ်ကီးလၢအဝဲဒၣ်အဂီၢ် ကစၢ်ယွၤကဆိၣ်ဂ့ၤ, ဒီးပနာ်လၢမ့မ့ၢ်ဒၣ်တၢ်လၢညီနုၢ်အသိးဒီး တမ့ၢ်တၢ်ကီတၢ်ခဲဘၣ်. ဒ်အဝဲဒၣ်ကဘၣ်လဲၤဝဲဒီးလဲၤ, ဒ်ကဘၣ်ရဲၣ်လီၤသးဒီးရဲၣ်လီၤခီတၢ်ဆၢကတီၢ်, ဒီးတုၤမ့ၢ်ရူးအိးထီၣ်လံဒီး အဝဲဒၣ်ကဘၣ်နုာ်လီၤပျၢ်ဝဲဒၣ်အသိလ့ၣ်စဲးဖီကဟၣ် တၢ်ဘၣ်လီၢ်ဘၣ်စးအိၣ်ကစီဒီဧါတအိၣ်ဧါ, ဒီးတၢ်သံကွၢ်စံးဆၢမ့ၢ်အိၣ်ဒီး တၢ်သံကွၢ်စံးဆၢကအိၣ်ထီၣ်, ဒီးအဝဲဒၣ်ကစံးဆၢကတိၤသကိးတၢ်အဂ့ၤကတၢၢ်, ဒီးတုၤတၢ်ရဲၣ်တၢ်ကျဲၤလၢကဘၣ်ဒိတၢ်ဂီၤကဘၣ်ကး sticker တၢ်ခဲလၢာ်ခဲဆ့ကပိာ်ထွဲဒီးအခံဒၣ်ဝဲ တဆီဘၣ်တဆီအဂ့ၤကတၢၢ်န့ၣ် ပဘါထုကဖၣ်စ့ၢ်ကီးလၢပဝဲၢ်အံၤ လၢအတၢ်လဲၤတၢ်က့ၤဒီးတၢ်ဖံးတၢ်မၤအဂီၢ်လီၤ. ယွၤကဆိၣ်ဂ့ၤအီၤစ့ၢ်ကီးန့ၣ်တက့ၢ်. ဒီးပၢ်သးဘိယွၤဧၢ, ပဘါထုကဖၣ်တၢ်လၢတကတီၢ်အံၤဒ်ဒီး တၢ်ထုကဖၣ်အဂ့ၢ်လၢပနၢ်ဟူမ့ၢ်ဒၣ်ဒ်အံၤဒီး ပတဲဒၣ်ကစၢ်ယွၤဒ်အံၤလီၤ. ပဝဲဒၣ်လၢတကတီၢ်အံၤ ပသုးဘူးဃီၤပသးဆူကစၢ်အဂီၢ်ထံးမဲာ်ညါ, ဒီးဘူၣ်သကိးဘါသကိးကစၢ်ယွၤ ပကအိၣ်ဒီးပတၢ်ဝံဃၢအကလုာ်ကလုာ်လီၤ. ဒ်ပနၢ်ဟူတ့ၢ်လံ ပတၢ် ပသရၣ်ဒိၣ်နီၢ်ကစၢ်ဒၣ်ဝဲလၢအတၢ်ကစီၣ်ပူၤပာ်ဖျါဝဲ, တနီၤနီၤဒီးပကအိၣ်ဒီးပဒ့ၣ်ကိၢ်ကမၢ်ကိၢ်အတၢ်ဝံတၢ်ယိး, တနီၤနီၤဒီးပကအိၣ်ဒီးပတၢ်ဆူးတၢ်ဆါအတၢ်ကီတၢ်ခဲ, တနီၤနီၤဒီးပကအိၣ်ဒီးဖံးဖိဃီဖိအတၢ်ကီတၢ်ခဲ, တၢ်ကွၢ်ဆၢၣ်မဲာ်သဘံၣ်ဘုၣ်သ့ၣ်တဖၣ်, တနီၤနီၤဒီးပတၢ်ဖံးတၢ်မၤလၢပမၤအီၤသ့ၣ်တဖၣ် တဘၣ်လီၢ်ဘၣ်စးဒ်တၢ်ဒိၣ်တၢ်မုၢ်လၢ်အသိးဒီး ကမ့ၢ်တၢ်ကီတၢ်ခဲ တၢ်ဝံတၢ်ယိး တၢ်မဲာ်ထံမဲာ်နိအကတီၢ်, ဒ်လဲၣ်ဒ်လဲၣ်ဂ့ၤ တကတီၢ်အံၤ ပတၢ်သုးဘူးဃီၤသကိးပသးဆူကစၢ်အဂီၢ်ထံးမဲာ် တၢ်ဝံဃၢခဲလၢာ်ခဲဆ့န့ၣ် ပပာ်ထီၣ်လၢကစၢ်အလိၤ, ကစၢ်မ့ၢ်ကစၢ်လၢအသးအိၣ်ပှၤအဃိဒီး ကစၢ်သးဘိယွၤဧၢ, ဝံသးစူၤကတဲာ်ကတီၤဘၣ်တၢ်ဆိၣ်ဂ့ၤလၢလၢပှဲၤပှဲၤလၢပဂီၢ်, ပကဒိးန့ၢ်ဘၣ်တၢ်ထူၣ်ဖျဲးထီၣ်လၢတၢ်ကီတၢ်ခဲတၢ်ဝံဃၢသ့ၣ်တဖၣ်အံၤ, မ့ၢ်လၢနတၢ်သးကညီၤနတၢ်ဆိၣ်ဂ့ၤသ့ၣ်တဖၣ်အဃိကသ့န့ၣ်, မ့ၢ်ပတၢ်ဃ့ကညးသကိးကညးနၤလီၤ. ပဝဲကိးဂၤဒဲး တကတီၢ်အံၤဒ်ပဆှၢထီၣ်သကိးလံ ပသးတၢ်ထုကဖၣ်လၢနအိၣ်, ပယၢၤထီၣ်ကိးထီၣ်လၢတကတီၢ်အံၤ မ့ၢ်တသ့မ့ၢ်တဘၣ်သနာ်က့ဒီး, ဝံသးစူၤကတဲာ်ကတီၤက့ၤတၢ်ဆိၣ်ဂ့ၤလၢလၢပှဲၤပှဲၤလၢပဂီၢ်, ဆၢကတီၢ်ခဲအံၤ ပထံကီၢ်တဘ့ၣ်ဘၣ်တဘ့ၣ်လၢပအိၣ်ပဆိးအပူၤ, ပပှၤကလုာ်ဒီတကလုာ်လၢအိၣ်ဝဲလၢတၢ်လီၢ်အါပူၤအါတီၤ, ဒီးပဒူဖိသဝီဖိ ပတၢ်အိၣ်ဖှိၣ်ဖိသ့ၣ်တဖၣ်လၢလီၤမုၢ်ပြံပြါလၢတၢ်လီၢ်အါပူၤအါတီၤအဂီၢ်, ပသ့ၣ်နီၣ်ဘါထုကဖၣ်လၢတကတီၢ်အံၤ ကစၢ်ယွၤကအိၣ်ဒီးအဝဲသ့ၣ်တဖၣ်, ကတဲာ်ကတီၤဘၣ်တၢ်ဆိၣ်ဂ့ၤလၢလၢပှဲၤပှဲၤ, ဒီးထံကီၢ်ကိးဘ့ၣ်ဒဲးလၢပအိၣ်ပူၤန့ၣ် ပကမ့ၢ်သကိးထံဖိကီၢ်ဖိလၢအဂ့ၤ, ဒီးပကမ့ၢ်ပှၤသ့ၣ်တဖၣ်လၢအိၣ်မူဂ့ၤဂ့ၤမၤဂ့ၤဂ့ၤ, ဒီးပကလီၣ်ဖျါထီၣ်သကိးယွၤအမံၤအလၤကပီၤဖဲတၢ်လီၢ်တတီၤဂ့ၤတတီၤလၢပအိၣ်ပူၤကသ့န့ၣ် မၤစၢၤဆိၣ်တက့ၢ်. ပဒူဖိသဝီဖိ ပတၢ်အိၣ်ဖှိၣ်ဖိသ့ၣ်တဖၣ်လၢ ဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ်စ့ၢ်ကီးအဂီၢ် ပဘါထုကဖၣ် ကစၢ်ယွၤကကတဲာ်ကတီၤက့ၤစ့ၢ်ကီးတၢ်ဆိၣ်ဂ့ၤလၢပှဲၤတက့ၢ်. ဆၢကတီၢ်ခဲအံၤ တၢ်အပှ့ၤဒိၣ်ကလံၤဒိၣ် တၢ်အီၣ်တၢ်အီသ့ၣ်တဖၣ်ကၤဝဲ, ဒီးတၢ်လဲၤတၢ်က့ၤသ့ၣ်တဖၣ်ကီဝဲအဃိဒီး ပှၤလၢအိၣ်လၢဒူပူၤသဝီပူၤ, ဒီးအိၣ်လၢတၢ်အိၣ်တၢ်ဆိးလီၢ်လၢအယံၤသ့ၣ်တဖၣ် လၢတၢ်လဲၤတၢ်က့ၤကီသ့ၣ်တဖၣ်ဒ်ဒီး ကမ့ၢ်တၢ်ကီတၢ်ခဲလၢတၢ်အီၣ်တၢ်အီ သနာ်က့ဒီးကစၢ်ယွၤကတဲာ်ကတီၤက့ၤတၢ်ဆိၣ်ဂ့ၤကျဲသ့ၣ်တဖၣ်, ဒီးပှၤတနီၤဒၣ်လဲာ်လၢတၢ်ကီတၢ်ခဲ အဆၢကတီၢ်အံၤဘၣ်ဆူးဘၣ်ဆါအဃိဒီး ကဃုကသံၣ်ကသီ တၢ်အီၣ်တၢ်အီလၢကကဲဂ့ၤကဲဘါအဂီၢ်တအိၣ်ဘၣ်န့ၣ်ကအိၣ်ဝဲ, သနာ်က့ဒီးကစၢ်ကမ့ၢ်အဝဲသ့ၣ်တဖၣ်နီၢ်ခိဂံၢ်ဘါနီၢ်သးဂံၢ်ဘါလၢလၢပှဲၤပှဲၤန့ၣ်တက့ၢ်. ကစၢ်သးဘိယွၤဧၢ, တကတီၢ်အံၤစ့ၢ်ကီး ပဆှၢထီၣ်စ့ၢ်ကီးပဖိသူၣ်စၢ်သးဘီၣ်သ့ၣ်တဖၣ်အဂီၢ်လီၤ. ပဝဲလၢပအိၣ်လၢကီၢ်လါတဘ့ၣ်ပူၤ ပဖိသူၣ်စၢ်သးဘီၣ်သ့ၣ်တဖၣ်အဂီၢ် အိၣ်ဒီးတၢ်ဘၣ်ယိၣ်ဘၣ်ဘှီလီၤ. ဖိသးစၢ်ပိာ်ခွါသ့ၣ်တဖၣ်ဒ်ဒီး ဘၣ်ကွၢ်ဒီဒၣ်အသးသ့သ့ဘၣ်ဘၣ်အသိး, ဆၢကတီၢ်ခဲအံၤ ပနၢ်ဟူစ့ၢ်ကီးတၢ်ကစီၣ်အိၣ်ထီၣ်ဝဲဒၣ်လၢ ဖိမုၣ်သးစၢ်သ့ၣ်တဖၣ်အဂီၢ်ဒၣ်လဲာ်, မ့ၢ်စ့ၢ်ကီးအကတီၢ်တကတီၢ်လၢ တၢ်ကဃုထၢစ့ၢ်ကီးအဝဲသ့ၣ်တဖၣ်လၢကဘၣ်မၤသကိးတၢ်အဂီၢ်, လၢတၢ်မၤသုးတၢ်ဖံးတၢ်မၤအဃိ, ပဘါထုကဖၣ်ဆၢဂ့ၤဆၢဝါဆိစ့ၢ်ကီးလၢကစၢ်ယွၤ ကသးကညီၤဘၣ်စ့ၢ်ကီး တၢ်ဂ့ၢ်တမံၤ မ်သုတမ့ၢ်တၢ်လၢအကဲထီၣ်လိၣ်ထီၣ်ဒီးမၤကီမၤခဲ ပဖိသူၣ်စၢ်သးဘီၣ်သ့ၣ်တဖၣ်တဂ့ၤန့ၣ်ဒီး မ့ၢ်ပတၢ်ဃ့သကွံာ်ကညးစ့ၢ်ကီးနၤလီၤ. အဂ့ၢ်ဒ်လဲၣ် ဖိသူၣ်စၢ်သးဘီၣ်န့ၣ် မ့ၢ်တၢ်အိၣ်ဖှိၣ်အဂံၢ်ဘါ, မ့ၢ်မိၢ်ပၢ်သ့ၣ်တဖၣ်အစုဒုၣ်ခီၣ်တီ, မ့ၢ်စ့ၢ်ကီး ပသွံၣ်ပထံ ပဖံးပညၣ်အဃိဒီးကစၢ်သးဘိယွၤဧၢ, ပတအဲၣ်ဒိးတၢ်ဂ့ၢ်ကီသ့ၣ်တဖၣ်အိၣ်ထီၣ်, တၢ်ကီတၢ်ခဲသ့ၣ်တဖၣ်အိၣ်ထီၣ်လၢပဖိသူၣ်စၢ်သးဘီၣ်သ့ၣ်တဖၣ်ဘၣ်. အဃိဒီးကစၢ်ကတဲာ်ကတီၤတၢ်ဆိၣ်ဂ့ၤန့ၣ်တက့ၢ်. အဝဲသ့ၣ်တဖၣ်မ့ၢ်ခါဆူညါအပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လီၤ. ကမ့ၢ်ခါဆူညါအပှၤကဲခိၣ်ကဲနၢ်သ့ၣ်တဖၣ်လီၤ. လၢတၢ်န့ၣ်အဃိဒီး ကစၢ်ယွၤသးဘိယွၤကအိၣ်ဒီးပဖိသူၣ်စၢ်သးဘီၣ်သ့ၣ်တဖၣ်, ဒီးပဝဲဒၣ်လၢပမ့ၢ်မိၢ်ပၢ်, ပမ့ၢ်ဖံဖုမုၢ်ဂၤဖါတံၢ်သ့ၣ်တဖၣ်စ့ၢ်ကီး ပကမ့ၢ်ပှၤသ့ၣ်တဖၣ်လၢဆၢထၢၣ်ဂၢၢ်ကျၢၤလၢကစၢ်အပူၤ, ဃ့သကွံာ်ကညး ဘါသကွံာ်ကညး ကစၢ်ယွၤဒီး ကစၢ်ယွၤကအိၣ်စ့ၢ်ကီးဒီးပှၤ လၢပတၢ်လဲၤခီဖျိ ကီကီခဲခဲ လီၤဘၣ်ယိၣ်ဘၣ်ဘှီသ့ၣ်တဖၣ်န့ၣ် ပကထူၣ်ဖျဲးထီၣ်သကိး လၢယွၤတၢ်သးကညီၤ ယွၤတၢ်စိာ်ဆှၢပှၤအဃိကသ့န့ၣ် မ့ၢ်စ့ၢ်ကီးတၢ်ဂ့ၢ်တမံၤလၢပဃ့ဘါထုကဖၣ်လီၤ. ကစၢ်သးဘိယွၤဧၢ, ပဃ့တၢ်လၢကတီၢ်နၣ်ရံၣ်အံၤ မ့ၢ်တလၢတပှဲၤသနာ်က့ဒီး ကစၢ်ယွၤသ့ၣ်ညါလီၤ. ပဝဲဒၣ်တၢ်လၢအလိၣ်ဒီးကြၢးဒီးပှၤသ့ၣ်တဖၣ် ကစၢ်ယွၤကလူလီၤဂာ်လီၤဘၣ်တၢ်ဆိၣ်ဂ့ၤထူထူတီတီလၢပဂီၢ်, ဒီးတနံၤညါအံၤ ပဝဲလၢပအိၣ်ကီၢ်လါသ့ၣ်တဖၣ်ဂီၢ်ဒုဒီး မ့ၢ်ပစးထီၣ်သကိးပမုၢ်နံၤ လၢဆၢကတီၢ်နၣ်ရံၣ်လၢမုၢ်ဂီၤဆၢကတီၢ်အံၤ အဃိဒီးဒီတနံၤ ပဘၣ်လဲၤခီဖျိဒံးတၢ်, အဃိဒီးကစၢ်ယွၤကအိၣ်ဒီးပှၤ လၢပတၢ်လဲၤခီဖျိတဂၤလၢပလီၢ်သနၢၣ်ဒၣ်ဝဲ, ဒီးနီၢ်ဒီး ကမ့ၢ်ဆူတၢ်မၤလိမၤဒိးအီၤလီၤ. တနီၤဆူလၢတၢ်ဖံးတၢ်မၤလီၤ. တနီၤဆူလၢကစၢ်ယွၤဘီမုၢ်တၢ်သးခုကစီၣ်တၢ်ဖံးတၢ်မၤ တၢ်လဲၤတၢ်က့ၤသ့ၣ်တဖၣ်အပူၤ, အိၣ်ဒီးကစၢ်ယွၤကံၢ်ထွဲကွၢ်ထွဲ ပၢဆှၢခုကယာ်ပှၤ, ဒီးပဒီပုၢ်ဝဲၢ်လၢအိၣ်လၢမုၢ်နၤသ့ၣ်တဖၣ်ဒီးကမံဘၣ်မုာ်မုာ်, ဒီးပှၤလၢအိၣ်လၢမုၢ်ဆါလၢတၢ်ဖံးတၢ်မၤပူၤစ့ၢ်ကီး ကဖံးဘၣ်မၤဘၣ်တၢ်ဂ့ၤ, ပှၤလၢအိၣ်လၢဟါသ့ၣ်တဖၣ်ဒီး အိၣ်ဘှံးအိၣ်သါဘၣ်ဒီး ကမ့ၢ်ဒၣ်ဝဲနံၤအဂ့ၤ နၤအဂ့ၤ ဟါအဂ့ၤ လၢပှၤကိးဂၤဒဲးအဂီၢ်န့ၣ် မ့ၢ်ပတၢ်ဘါထုကဖၣ်ဆၢဂ့ၤဆၢဝါလိာ်သကိးသးလီၤ. ဘျးပှၤလၢပတၢ်ဂံၢ်စၢ်ဘါစၢ် တူၢ်လိာ်ဒိကနၣ်ဘၣ်ပတၢ်ထုကဖၣ်, ပဃ့ဒီးစံးဘျုးသကိးနၤ, ပဒိးသန့ၤပသးလၢကစၢ်ဖိခရံာ်မနီၤ တၢ်အဲၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. မ်နမံၤဘၣ်တၢ်ပာ်စီဆှံအီၤတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးဒီးချၢစ့ၢ်ကီး ဖဲဒၣ်မၤနသးတက့ၢ်. ကိၣ်လၢတနံၤဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤတက့ၢ်. ပျၢ်လၢ်ပကမၤ ဒ်ပျၢ်ပှၤကမၤအိၣ်ဒီးပှၤအသိးန့ၣ်တက့ၢ်. သုတနုာ်လီၤန့ၢ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထံၣ်အီၤကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤအဃၣ်လီၤ. အၤမ့ၣ်. ဆူနပသးခုချ့ထီၣ်မ့ၢ် လၢနပတၢ်မၤစၢၤဟဲဝဲ, လၢအိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. ဒီးခဲကနံၣ်အံၤ, မ်လၢပကစၢ်ယ့ၣ်ၡူးခရံာ်အဘျုးအဖှိၣ်, ပၢ်ကစၢ်ယွၤအတၢ်အဲၣ်ဒိး, ဒီးသးမုၢ်စီဆှံတၢ်ရ့လိာ်မုာ်လိာ် ယွၤသၢဂၤတဂၤဃီ, အတၢ်စိတၢ်ကမီၤ ဒီးအတၢ်မၤလီၤလိၢ်လီၤလး, အတၢ်ဟံးစုနဲၣ်ကျဲ ဒီးတၢ်အံးထွဲကွၢ်ထွဲ, အတၢ်ခုကယာ်ဒီးအတၢ်မၤမုာ်မၤခုၣ်အလၢအပှဲၤန့ၣ်, မ်ကလီၤလၢ်ဘၣ်မုၢ်ဂီၤနၣ်ရံၣ်အံၤ, ပှၤလၢပဟဲဒီးဘူၣ်သကိးဘါသကိး နၢ်ဟူသကိးကစၢ်ယွၤကလုၢ်ကထါ, ဆှၢထီၣ်သကိးပသးတၢ်ထုကဖၣ်ကိးဒံကိးဂၤဒဲးအလိၤ, ဃုာ်ဒီးပှၤလၢဘၣ်ထွဲဘၣ်ဃးဒီးပှၤ ပဟံၣ်ဖိဃီဖိ ဒူၣ်ဖိထၢဖိ ဒူဖိသဝီဖိ တၢ်အိၣ်ဖှိၣ်ဖိ လီၢ်ယံၤလီၢ်ဘူးခဲလၢာ်အလိၤ, ပပှၤကလုာ်လၢအိၣ်လၢထံကီၢ်ကိးဘ့ၣ်ဒဲးအလိၤ, ဒီးထံကီၢ်တဘ့ၣ်စုာ်စုာ်လၢပအိၣ်အလိၤ, ဃုာ်ဒီးခရံာ်တၢ်သးခုကစီၣ်အလိၤ, တုၤအံၤဆူညါ အစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးဒိၣ်မးလီၤ. ကမ့ၢ်ဒၣ်ဝဲနံၤလၢအဂ့ၤ လၢပှၤကိးဂၤဒဲးအဂီၢ် မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. ယွၤဆိၣ်ဂ့ၤ.